ကဲ ပကစံးဘျုးစံးဖှိၣ်ကစၢ်ယွၤနီၤ, စးအီၣ်န့ၢ်လံနီၤ, မ့ၢ်သရၣ်ဖံမိၢ် နၢ်ဟူယၤ, ကဲ ပကစးထီၣ်တၢ်ဘူၣ်တၢ်ဘါ, ပှၤလၢကပ့ၤက့ၤ microphone တနီၤ. ပၢ်ကစၢ်ယွၤ ပကွဲမုာ်နၤ, ကစၢ်ယ့ၣ်ၡူးခရံာ် ပကွဲမုာ်နၤ, သးစီဆှံ ပကွဲမုာ်နၤ လၢတၢ်ဘူၣ်ထီၣ်ဘါထီၣ် လၢတၢ်စံးထီၣ်ပတြၢၤဘျီညါအံၤ ကမ့ၢ်ဝဲတၢ်လုၢ်မူစီဆှံလၢနမဲာ်ညါ. အိ ပကွဲမုာ်နၤ ကစၢ်ယွၤ နကလူလီၤဂာ်လီၤနသးလၢနဖိမုၣ်ဖိခွါအလိၤ, လၢနကလူလီၤဂာ်လီၤနသး, နကလူလီၤဂာ်လီၤနသးစီဆှံ, မ့ၣ်အူတၢ်ယါဘျါတၢ်ထူၣ်ဖျဲးတၢ်သဘျ့လၢကစၢ်ယ့ၣ်ၡူးခရံာ်မံၤ, ပဃ့ဒီးပစံးဘျုးနၤလီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, ခရံာ်မူ, ခရံာ်မူ, ယ့ၣ်ၡူးမူဝဲလၢယပူၤ, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူဝဲလၢယပူၤ, ယဘၣ်ဃးဒီးယ့ၣ်ၡူးယသးခု, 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 ဟါလ့လူယၤ စံးပတြၢၤ, စံးပတြၢၤယွၤအၤမ့ၣ် အၤမ့ၣ်, စံးပတြၢၤယွၤအၤမ့ၣ်, စံးပတြၢၤယွၤအၤမ့ၣ် အၤမ့ၣ်, စံးပတြၢၤယွၤအၤမ့ၣ် အၤမ့ၣ်, စံးပတြၢၤယွၤ, ဟါလ့လူယၤ စံးပတြၢၤ, ယွၤဒုးသးခုယၤ, ယွၤဒုးသးခုယၤ, ယွၤဒုးသးခုယၤလၢယကသးခု, ယွၤဒုးသးခုယၤ, ယွၤဒုးသးခုယၤ, ယွၤဒုးသးခုယၤလၢယကသးခု. နၤတၢ်ဒုးလၢအဂ့ၤ, တၢ်နၤတၢ်ဒုးလၢအဂ့ၤ, တၢ်နၤတၢ်ဒုးလၢအဂ့ၤ, ဒုးဒုးဒုးတက့ၢ်, တၢ်နၤတၢ်ဒုးလၢအဂ့ၤ, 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 ဒုးဒုးဒုးတက့ၢ်. ကစၢ်ယ့ၣ်ၡူးမၤနၢၤ, ကစၢ်ယ့ၣ်ၡူးမၤနၢၤ, ကစၢ်ယ့ၣ်ၡူးမၤနၢၤမုၣ်ကီၤလံၢ်, ကစၢ်ယ့ၣ်ၡူးမၤနၢၤ, ကစၢ်ယ့ၣ်ၡူးမၤနၢၤ, ကစၢ်ယ့ၣ်ၡူးမၤနၢၤမုၣ်ကီၤလံၢ်, ဟါ တၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤ, အဖံလံမိၢ်, နအီၣ်ဒီးကၠိဒီးတၢ်ထုကဖၣ်အီၤ, ဒီးပကလဲၤလၢ သိၣ်လိယွၤကလုၢ်ကထါလၢဖုဃ့နီၤ. ပၢ်ကစၢ်ယွၤပစံးဘျုးနၤဒိၣ်မးလၢတနံၤအံၤ နပၢဆှၢဟုဘံၣ်ကယာ်ဘၢဝဲ ဒီးတကတီၢ်နၣ်ရံၣ်ခဲအံၤ ပကွဲမုာ်နၤ ပစံးဘျုးနၤလၢတၢ်ခဲလၢာ်ပူၤလီၤ. လၢပတၢ်မၤလိမၤဒိးပူၤ, လၢတၢ်မၤလိနကလုၢ်နကထါပူၤ ပျဲယွၤသးစီဆှံသိၣ်လိနဲၣ်လိပှၤ လၢပဝဲဒၣ်ကိးဒံနီၢ်ဂၤဒဲး ပကအိၣ်ဒီးတၢ်သးစၢၢ်ဆၢ တၢ်လၢအမၤတံာ်တာ် နဖိမုၣ်ဖိခွါသးကိးဒံနီၢ်ဂၤဒဲးန့ၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ပဟီၣ်ဟးထီၣ်ကွံာ်တၢ်လၢတၢ်ဝံယိၤဃၢ တၢ်သးခံး တၢ်တစၢၢ်ဆၢဘၣ်သ့ၣ်တဖၣ်လၢကမၤတံာ်တာ်ပှၤကိးဒံနီၢ်ဂၤဒဲး လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ယထီဒါကွံာ်နၤလၢကစၢ်ယ့ၣ်ၡူးခရံာ်မံၤစိကမီၤလီၤ. ဟါလ့လူယၤ. သးလၢအခံး သးလၢအဃၢ သးလၢအတသးစၢၢ်ဆၢကစၢ်ယွၤကလုၢ်ကထါသ့ၣ်တဖၣ် တၢ်လၢအဟဲမၤတံာ်တာ်ဘံဘူကၠီၤဃာ်တၢ်သ့ၣ်တဖၣ်လဲၣ်, လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟ့ၣ်တၢ်ကလုၢ်ဟးထီၣ်ကွံာ်ခဲလၢာ်ခဲဆ့, ဒီးပှၤကိးဒံနီၢ်ဂၤဒဲး ကမၤလိနကလုၢ်ကထါဒီးကတိၢ်န့ၢ်, ဒီးကဆိကမိၣ်ဆိကဝဲၤကကွဲးသးလၢအသးလၢဘ့ၣ်ဘၣ်လိၤကိးဒံနီၢ်ဂၤဒဲးန့ၣ် လၢကစၢ်ယ့ၣ်ၡူးခရံာ်မံၤစိကမီၤ ပဃ့ဒီးပစံးဘျုးနၤတၢ်ပၢ်ယွၤဧၢ, အၤမ့ၣ်. အၤမ့ၣ်. လၢဖုဃ့နီၤ, ဖု, မၤကန့ၣ် တၢ်သံကွၢ်အိၣ်တ့ၢ်တဖျၢၣ်, ပှၤသံကွၢ်တၢ်န့ၣ် မဟါကန့ၣ် ဒီးယတနၢ်ဟူသီၣ်သဲလၢၤဘၣ်, လၢအတၢ်သံကွၢ်အိၣ်တ့ၢ်တဖျၢၣ်ဒံး, တၢ်သံကွၢ်တဖျၢၣ်န့ၣ် အိၣ်လၢလံာ်ယိၤဟၣ်အဆၢဒိၣ် 10, ယိၤဟၣ်အဆၢဒိၣ် 10 န့ၣ် ဖးကွၢ် 1 တုၤလၢ 5 ဒီးပကတဲကွၢ်စဲး, ကဲသရၣ်, ဖးကွၢ်ဒီး တၢ်တဲပျးကွၢ်စဲးဘှဲ, ဒ်သိး မၤကန့ၣ် ခီဖျိလၢအတိာ်ခိၣ်တနံၤအံၤန့ၣ် ပှၤသံကွၢ်ယၤလၢဘၣ်ဃးဒီး ကစၢ်ယွၤန့ၣ်အမံၤဒ်လဲၣ်, ကစၢ်ယ့ၣ်ၡူးခရံာ်အမံၤဒ်လဲၣ်, သးစီဆှံအမံၤဒ်လဲၣ်. အဃိန့ၣ် ပတဲပျးလၢညါတဘျီန့ၣ်ဝံၤလံ. ဒီး ကစၢ်ယွၤအမံၤဒ်လဲၣ်. သုသ့ၣ်ညါစရီဘၣ်, ကစၢ်ယွၤအမံၤဒ်လဲၣ်. တဲဘၣ်ယၤ. ဖံသးပူၤ, နတဟူဧါ, တဟူဧါ, တဲဒ်အံၤ. ယနၢ်ဟူဖု, ကစၢ်ယွၤအမံၤလၢယဟိဝၤယွၤကဖု. ကစၢ်ယွၤအမံၤလၢယွၤလီၤ. ယဟိဝၤတဖျၢၣ်နာ်ကဲမလီၤဖု, တဲတဲဝဲ, အိၣ်လၢလံာ်စီဆှံ 1 ယဖးဝဲ, အိၣ်ဒီးယဟိဝၤတခါန့ၣ်ဖု. ဒီးယဟိဝၤန့ၣ်ဒီး အိၣ်လၢလံာ်စီဆှံ ဖျါစံးထီၣ်ပတြၢၤ ပီၣ်ဆံ, စံးလဲၣ်. ဖျါစံးထီၣ်ပတြၢၤ ယလၢအဖု, စံးထီၣ်ပတြၢၤ 83 ဧါ. ဘၣ်ဖးဒံဖု. တၢ်ဖးကွၢ်ဖဲအန့ၣ်ဧါ, 16 တုၤလၢ 18 န့ၣ်. 16 တုၤလၢ 18. စံးထီၣ်ပတြၢၤအဆၢဒိၣ် 8 ဘၣ်ဖု နတဲမုၢ်န့ၣ်. 83. 83, နပူၤပူၤအံၤ. 83 အဆၢဖိယဲၢ်လီၤဖု. အဆၢဖိ 16. အဆၢဖိ 16 န့ၣ်, မၤပှဲၤအမဲာ်ဒီးတၢ်မဲာ်ဆှးန့ၣ်ဖုမ့ၢ်ဘၣ်. မ့ၢ်. 16 ဧါ, မၤပှဲၤအမဲာ်ဒီးတၢ်မဲာ်ဆှး, ဒ်သိးအကဃုနမံၤတက့ၢ်ယွၤဧၢ. မ်အမဲာ်ဆှးဒီးပျၢ်တၢ် ဒီးပျံၤတၢ်ဖုးတၢ်လီၤထူလီၤယိာ်တက့ၢ်, ဒီးမ်အဘၣ်တၢ်မဲာ်ဆှးဒီးဟးဂီၤတက့ၢ်. လီၣ်ဖျါတထံၣ် 18 န့ၣ်, ဒီးကသ့ၣ်ညါလၢနဲဒၣ်တဂၤဃီလၢနမံၤ မ့ၢ်ယၤ မ့ၢ်ယဟိဝၤန့ၣ် မ့ၢ်တၢ်ထီကတၢၢ်တဂၤလၢဟီၣ်ခိၣ်ဒီဘ့ၣ်ညါအဖီခိၣ်လီၤ. မ့ၢ် ကဲ အခီပညီတဲဒ်လဲၣ် တၢ်ဝဲန့ၣ် လံာ်စီဆှံတဆၢန့ၣ် ယနၢ်ပၢၢ်ဘၣ်ယဲကဖု, ယဖးဘၣ်ယနၢ်ပၢၢ်အခီပညီဘၣ်လံာ်စီဆှံန့ၣ်. အဃိန့ၣ် ယဲ ဒ်ယသ့ၣ်ညါတၢ်န့ၣ်ဒုး ပမ့ၢ်ကွၢ်က့ၤ ပကဘၣ်ဃုကစၢ်ယွၤ, ပကဘၣ်ဃုကစၢ်ယွၤ, ပတဲဒ်မး ကစၢ်ယွၤန့ၣ် မ့ၢ်အယွၤတဂၤဃီ, ဒ်မ့ၢ်တၢ်ထီကတၢၢ် လၢ အဝဲမ့ၢ်ယဟိဝၤ. အဃိသတးဒီးန့ၣ် ပမ့ၢ်ဘၣ်တဲတၢ်ထီကတၢၢ်, တၢ်ထီကတၢၢ်ဒီး မ့ၢ်ဒၣ်ယွၤ, ဒီး ယဟိဝၤဒီးယွၤလီၤ. ဝဲ မ့ၢ်တဲန့ၣ် ဘၣ်ဆၣ်ဒီးယသ့ၣ်ညါအီၤန့ၣ် ဒ်သိးလၢ 1 မိၤၡ့ 22, 1 မိၤၡ့ 22 န့ၣ် လၢအဆၢဖိ ဆံးလဲၣ် 14, တၢ်ဖးကွၢ်ဖဲ 14. 14 န့ၣ်, ဒီးအလီၢ်န့ၣ် စီၤအၤဘြၤဟၣ်ယုၢ်အမံၤလၢ ယဟိဝၤယံးရၤ ဒ်ပှၤစံၣ်တုၤမုၢ်မဆါတနံၤအံၤအသိးန့ၣ်, လၢယွၤအကစၢ်တဖျၢၣ်အလိၤန့ၣ် တၢ်ကထံၣ်န့ၢ်တၢ်လီၤ. အဃိန့ၣ် ယထံၣ်လၢ ယသ့ၣ်ညါလၢအမ့ၢ်ဒၣ် အန့ၣ် စီၤအၤဘြၤဟၣ်ယူာ်ထီၣ်ထီ, ယူာ်ထီၣ်ထီကစၢ်ယွၤအမံၤ လၢကစၢၢ်ဒီခိၣ်လၢအတၢ်လဲၤလုၢ်တၢ်န့ၣ်, ပမ့ၢ်ဘၣ်တဲ လၢတၢ်တအိၣ်နီတမံၤဘၣ်န့ၣ် ကစၢ်လီၣ်ဖျါထီၣ်န့ၢ်အီၤတၢ်စိတၢ်ကမီၤ, တိအနၢၤဘၣ်ဘျး. အဃိန့ၣ် တၢ်လၢယအဲၣ်ဒိးတဲသ့ၣ်ညါစ့ၢ်ကီး လီၤဆီဒၣ်တၢ်လၢသးသမူတၢ်လဲၤခီဖျိန့ၣ် ပမ့ၢ်ကွၢ်က့ၤန့ၣ် ပမ့ၢ်ကိးလၢပစုဒီး အိၣ်လၢအဘိတဖၣ်, စုစ့ၣ်စုထွဲ အိၣ်အလီၤဆီကန့ၣ်လီၤ. အခဲသနာ်က့ ယဆိကမိၣ်လၢ လံာ်စီဆှံအတၢ်ကတိၤဝဲယွၤ ယဟိဝၤန့ၣ် ယဲယပာ်ဒီးဒ်သိးလီၤ. အဃိန့ၣ် တၢ်လၢဘၣ်သ့ၣ်ညါန့ၣ် ပဝဲပနာ်ယွၤ ပနာ်ကစၢ်ယ့ၣ်ၡူးခရံာ်, မ့မ့ၢ်ပှၤလၢအနာ်ယဟိဝၤ တနာ်ကစၢ်ယ့ၣ်ၡူးခရံာ်ဘၣ်. တၢ်လၢဘၣ်သ့ၣ်ညါန့ၣ် မ့ၢ်ဧါ သရၣ်ဖံလမိၢ် နဆိကမိၣ်ဒ်လဲၣ်. ယဲယသ့ၣ်ညါလၢယဟိဝၤဒုး မ့ၢ်ယွၤ, ဒီးတဘျီဃီစ့ၢ်ကီး ကစၢ်ယ့ၣ်ၡူးခရံာ်န့ၣ် ပနာ်လၢမ့ၢ်ယွၤဖိခွါလီၤ. မ့မ့ၢ်ပှၤလၢ အတဲလိာ်သးလၢ ယဟိဝၤပှၤအုၣ်သးအီၤန့ၣ် တနာ်လၢကစၢ်ယ့ၣ်ၡူးခရံာ် မ့ၢ်ယွၤဖိခွါဘၣ်. အဃိန့ၣ်တၢ်တခါန့ၣ်အီၤဒီး မ့ၢ်ဘၣ်တဲန့ၣ်အိၣ်ဒီးတၢ်လီၤဆီ ဒီးအါန့ၢ်မဲာ်ညါစ့ၢ်ကီး ပမ့ၢ်ကွၢ်က့ၤ မ့ၢ်တၢ်လၢ လံာ်စီဆှံအတၢ်ကွဲးန့ၣ် ပမ့ၢ်ဘၣ်တဲန့ၣ် တဟ့ၣ်န့ၢ်ခဲလၢာ်ဘၣ်. ဒ်လၢလံာ်စီဆှံအတၢ်မ့ၢ်တၢ်တီအတၢ်ကွဲးန့ၣ် ကစၢ်ယွၤဟ့ၣ်လီၤစီၤမိၤၡ့လၢာ်ဘ့ၣ်ဘၣ်ခံဘ့ၣ်, ဟ့ၣ်လီၤလၢာ်ဘၣ်ခံဘ့ၣ်န့ၣ် အဝဲန့ၣ်ကစၢ်ယွၤတ့လၢအစုလီၤ. ဘၣ်ဆၣ်ဒီး တုၤလၢ စီၤအၤဘြၤဟၣ် လၢဘၣ်ဃးဒီး စီၤမိၤၡ့သုးသ့ၣ်တဖၣ်လၢာ်ဘ့ၣ်ဘၣ်အဃိသတးဒီးန့ၣ် လၢဘံၣ်ဘၣ်လၢလီၢ်ခံန့ၣ် စီၤအၤဘြၤဟၣ် ကစၢ်ယွၤတတ့လီၤလၢၤဘၣ်. ပှၤလၢဘၣ်တ့လီၤန့ၣ် လၢဘံၣ်ဘၣ်န့ၣ် မ့ၢ်စီၤမိၤၡ့လီၤ. အဃိသတးဒီးန့ၣ် အဝဲအံၤန့ၣ်မ့ၢ်တၢ်လၢ ပသ့ၣ်ညါလၢတၢ်လီၤဆီ ဒီးယအဲၣ်ဒိးတဲတဟါညါအီၤန့ၣ် လၢဘၣ်ဃးဒီး လံာ်ယိၤဟၣ်အဆၢဒိၣ် 10 လံာ်ယိၤဟၣ်အဆၢဒိၣ် 10 အံၤန့ၣ် ပာ်ဖျါထီၣ်ဖဲအံၤန့ၣ် ဘၣ်ဃးဒီး ကစၢ်ယ့ၣ်ၡူးခရံာ်န့ၣ် ဒိလီၤသးလၢပှၤကွၢ်သိက့ၤ, ကစၢ်ယ့ၣ်ၡူးခရံာ်န့ၣ် ဒိလီၤသးလၢကျဲးစၢးက့ၤ, သိကျဲးစၢးက့ၤ, အဃိသတးဒီးန့ၣ် ဘၣ်မနုၤလၢကစၢ်ယ့ၣ်ၡူးခရံာ်ဘၣ်ဒိလီၤသးလၢ သိကျဲးစၢး, ဘၣ်မနုၤကစၢ်ယ့ၣ်ၡူးခရံာ်ဘၣ်ဒိလီၤသးလၢ ပှၤကွၢ်သိလၢအဂ့ၤလဲၣ်န့ၣ် တၢ်သံကွၢ်မ့ၢ်အိၣ်ထီၣ်ဒ်န့ၣ် ပကတဲဒ်လဲၣ်. ကဲ, တဲမသရၣ်ဖံလၢမိၢ်ယဲတဲဘၣ်ဘၣ်, ဟ့ၣ်ထီၣ်တၢ်သံကွၢ်ထံၣ် အဝဲမၤပကစံးဆၢက့ၤ ကဲ, တဲဘၣ်. ယဲယတဲဘၣ်ဘၣ်ဖု. ယနၢ်ဟူတၢ်သံကွၢ် တၢ်ဆံးဆံးဂီၤ ယတဲတဘၣ်. ကဲ ပှၤလၢတဲဘၣ်အိၣ်တဂၤဂၤ အဃိန့ၣ် တၢ်လၢယအဲၣ်ဒိးတဲန့ၣ် အဝဲအံၤန့ၣ် ပကဖးဆိလၢလံာ်စီဆှံဖိတဆၢ လၢလံာ်လူၤကၣ်အဆၢဒိၣ် 12 အဆၢဖိ 32 န့ၣ်, လူၤကၣ် 12:32. 32 န့ၣ် သိလၢအစှၤတဖုဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, အဂ့ၢ်ဒ်အံၤ, ဘၣ်သုပာ်အသးလၢအကဟ့ၣ်သုလၢဘီဧိၤမုၢ်ဧိၤန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ဖဲအံၤန့ၣ် ခီဖျိလၢအဝဲအံၤကစၢ်ယ့ၣ်ၡူးခရံာ်တဲတၢ်က့ၤအီၤလီၤ. သိန့ၣ်ပာ်ဖျါထီၣ်လၢပဝဲဒၣ်သ့ၣ်တဖၣ်ခဲလၢာ်, ပမ့ၢ်ဘၣ်တဲန့ၣ် ပှၤကွၢ်သိအခိၣ်န့ၣ် ဘၣ်တၢ်ပာ်ဖျါထီၣ်လၢကစၢ်ယ့ၣ်ၡူးခရံာ်, ဘၣ်မနုၤဘၣ်တၢ်ပာ်ဖျါထီၣ်လၢ ပှၤကွၢ်သိအခိၣ်လဲၣ်န့ၣ် အဝဲအံၤန့ၣ် မ့ၢ်တၢ်လၢ ဒ်လၢလံာ်စီဆှံတၢ်မ့ၢ်တၢ်တီကွဲးတၢ်လၢ ကစၢ်ယွၤန့ၣ် ဟ့ၣ်လီၤတၢ်စိတၢ်ကမီၤလၢ ကစၢ်ယ့ၣ်ၡူးခရံာ်န့ၣ် လၢမူခိၣ်ဒီးဟီၣ်ခိၣ်, အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢအဝဲဟဲလၢဟီၣ်ခိၣ်န့ၣ် ဖဲအကဒိလီၤသးတခါဂ့ၤတခါဂ့ၤန့ၣ် ပသ့ၣ်ညါလၢအဝဲအံၤန့ၣ် မ့ၢ်တၢ်လၢ တၢ်ဟ့ၣ်အီၤတၢ်စိတၢ်ကမီၤအဃိလီၤ. အဃိသတးဒီးန့ၣ် ဘၣ်ဃးဒီးလံာ် မးသဲ 13 န့ၣ် ပကဖးကွၢ်တစဲးဖိ, မးသဲ 13, မးသဲ 13 အဆၢဖိလၢ 34, 35, 34 ဒီး 35, မ့ၢ် 34 န့ၣ် 34 လီၤ. တၢ်န့ၣ်တဖၣ်ခဲလၢာ် ယ့ၣ်ၡူးစံးဘၣ်တဲဘၣ် ပှၤဂီၢ်မုၢ်တဖၣ်လၢတၢ်ကတိၤဒိ, ဒီးတၢ်ကတိၤဒိ တအိၣ်ဘၣ်ဒီး တအိၣ်ဘၣ် ဒီးတကတိၤဘၣ်တၢ်လၢအီၣ်ဘၣ်. အဂ့ၢ်ဒ်အံၤ, မၤသးဒ်န့ၣ်ဒီး, မၤသးဒ်န့ၣ်ဒီး ဝံအကလုၢ်လၢထီၣ်ပှဲၤထီၣ်ဝဲလီၤ စံးဝဲဒၣ်, ယကအဲၣ်ထီၣ်ယထးခိၣ်လၢတၢ်ကတိၤဒိလီၤ. တၢ်လၢအအိၣ်ခူသူၣ်လၢဟီၣ်ခိၣ်အခီၣ်ထံးလံၤလံၤန့ၣ် ယကစံၣ်တဲၤတဲလီၤလီၤ. မ့ၢ် အဝဲတၢ်လၢယအဲၣ်ဒိးတဲန့ၣ် ဘၣ်ဃးဒီး ဒ်သိးဒီးပှၤကသ့ၣ်ညါနၢ်ပၢၢ် တၢ်ကတိၤအဒိၣ်အယိာ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်ကတိၤဒိသး အဃိသတးဒီးန့ၣ် အဝဲစ့ၢ်ကီးဒိလီၤသးလၢ ပှၤကွၢ်သိ, အဝဲဒိလီၤစ့ၢ်ကီးသးလၢ သိကျဲးစၢး, အဝဲဒိလီၤသးလၢ ပှၤဖှီၣ်ဖိယာ်ဖိ, အဒိလီၤသးလၢ ပှၤထူးပှၤတီၤက့ၤလီၤ. အဃိန့ၣ် တၢ်လၢဘၣ်သ့ၣ်ညါန့ၣ်, ဒီးကစၢ်ယ့ၣ်ၡူးခရံာ်န့ၣ် အဒိလီၤသးလၢစပံးမုၢ်, ဘၣ်ဆၣ် တၢ်လၢစပံးမုၢ်န့ၣ် အိၣ်ဒီး ပတဲဒ်မး ပှၤပၢၤအစပံးအလီၢ်, အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢယအဲၣ်ဒိးတဲ လၢဘၣ်ဃးဒီး ကစၢ်ယ့ၣ်ၡူးခရံာ်န့ၣ် အဝဲ ကျဲးစၢးအီၤဒီး အဝဲမ့ၢ်တၢ်လၢအဒိလီၤသး, အဝဲပှၤကွၢ်သိလၢအဂ့ၤအီၤဒီးမ့ၢ်ပှၤလၢအဒိလီၤသး, အဝဲမ့ၢ်တၢ်လၢအဒိလီၤသး, တၢ်လၢဘၣ်သ့ၣ်ညါန့ၣ် ဒ်လၢအပူၤကွံာ်ပတဲဝံၤလံ ဘၣ်ဃးဒီးလၢ ပဝဲဒၣ်သ့ၣ်တဖၣ် လၢလံာ်စီဆှံတဘ့ၣ်အပူၤန့ၣ် မ့ၢ်တၢ်လၢပကဘၣ်သ့ၣ်ညါ ဘၣ်ဃးဒီး လံာ်စီဆှံအတၢ်ကွဲးလၢပမၤလိန့ၢ်သ့ၣ်တဖၣ် တၢ်အဒိၣ်ကတၢၢ်န့ၣ်တၢန့ၣ် ဘၣ်ဃးဒီးယွၤဂ့ၢ်ပီညါ အဃိန့ၣ် အဝဲန့ၣ် ပဘၣ်သ့ၣ်ညါ, ဒီးခံဘီတဘီန့ၣ် ယွၤဂ့ၢ်ပီညါစံးတၢ်အီၤန့ၣ် မ့ၢ်ဒ်သိးဒီးပဝဲဒၣ်သ့ၣ်တဖၣ်လၢပမ့ၢ်ယွၤအဖိမုၣ်ဖိခွါအဃိန့ၣ် ပဘၣ်သ့ၣ်ညါယွၤအဂ့ၢ် လၢ ပတဲဒ်မးခံဘီတဘီလၢအမ့ၢ် ခရံာ်အဂ့ၢ်ခီၣ်ထံးအီၤန့ၣ် ခရံာ် philosophy ဒ်ပစံးတၢ်အသိးန့ၣ် မ့ၢ်တၢ်လၢအဒုးထံၣ်စ့ၢ်ကီးပဝဲဒၣ်သ့ၣ်တဖၣ်လၢ ဘၣ်ဃးဒီး ပကစံၣ်တဲၤတဲလီၤတၢ်သးခုကစီၣ်အဂီၢ်န့ၣ် ပမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်ခီၣ်ထံးန့ၣ် ပတဲတသ့ဘၣ်န့ၣ် အဝဲအံၤမ့ၢ်တၢ်လၢပဘၣ်သ့ၣ်ညါ, ဒီးအါန့ၢ်မဲာ်ညါစ့ၢ်ကီး လၢပမၤကစၢ်ယွၤအတၢ်မၤအဃိသတးဒီးန့ၣ် ဘၣ်ဃးဒီး ကစၢ်ယွၤအသးလၢအမ့ၢ်သးစီဆှံန့ၣ် ပမ့ၢ်တန့ၢ်ဘၣ်အဃိသတးဒီးန့ၣ် နကကဲထဲလၢ နကမၤကစၢ်ယွၤတၢ်မၤ တၢ်စိတၢ်ကမီၤလၢ နကန့ၢ်ဘၣ်လၢကစၢ်ယွၤအအိၣ်န့ၣ် မ့ၢ်တန့ၢ်ဘၣ်န့ၣ် အဝဲလၢနဂီၢ်န့ၣ် အဘျုးတအိၣ်နီတမံၤဘၣ်. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါတၢ်သ့ၣ်တဖၣ်န့ၣ်, ဒီးအါန့ၢ်မဲာ်ညါစ့ၢ်ကီး ပမ့ၢ်စ့ကွၢ်ကဒါက့ၤလၢမဟါကၢန့ၣ် ပမၤလိတၢ်န့ၣ် အိၣ်တ့ၢ်ခံထံၣ် ဒ်ပတဲတ့ၢ်လံလၢထးအသိးန့ၣ် ပမၤလိဘၣ်ဃးဒီး ယွၤန့ၣ် မ့ၢ်သးအဃိသတးဒီးန့ၣ် ပမၤလိသးအဂ့ၢ်, ကစၢ်ယွၤအသးန့ၣ် အိၣ်နွံဖျၢၣ်, လၢကစၢ်ယွၤအသးအိၣ်နွံဖျၢၣ်အဃိသတးဒီးန့ၣ် ဒုးလိၣ်ထီၣ်ဖးထီၣ်တၢ်နွံမံၤလၢာ်လီၤ. အသးနွံဖျၢၣ်န့ၣ် ဒုးလိၣ်ထီၣ်ဖးထီၣ်နွံမံၤလၢာ်လီၤ. အဃိသတးဒီးန့ၣ် လၢမဟါကၢပတဲဝံၤလံ, ကစၢ်ယွၤအသးနွံဖျၢၣ်လၢဒုးလိၣ်ဖးထီၣ်တၢ်နွံမံၤန့ၣ် အိၣ်လၢလံာ်စီဆှံဆၢမတၤလဲၣ်. အိၣ်လၢ 1 တံၤမသ့းဟးဖု, မ့ၢ် 1 တံၤမသ့း အဆၢဒိၣ် 3 အဆၢဖိ 16, 16, အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် တၢတဘီန့ၣ် ယွၤအသးန့ၣ် ဒုးလိၣ်ထီၣ်ဖးထီၣ်ဝဲလၢ ပှၤကထံၣ်ဘၣ်, ပှၤကသ့ၣ်ညါဘၣ်, ဘၣ်ဃးဒီးယွၤအဂ့ၢ်ပီညါ, ဘၣ်ဃးဒီးခရံာ်အဂ့ၢ်ခီၣ်ထံး တၢ်သ့ၣ်တဖၣ်န့ၣ် ခဲလၢာ်န့ၣ် မ့ၢ်တဲန့ၣ် အဝဲန့ၣ်မ့ၢ်တၢ်လၢ ပဘၣ်သ့ၣ်ညါလၢ လီၤဆီဒၣ်တၢ် တၢ်ခူသူၣ်ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်ဒၣ်လံာ်စီဆှံလီၤ. တၢ်ခူသူၣ်ဘၣ်ဃးဒီးတၢ်ယူးယီၣ်ယွၤန့ၣ် ကစၢ်ယွၤဒုးလိၣ်ထီၣ်ဖးထီၣ်လၢ အမ့ၢ်တၢ်လၢအကလုၢ်ကထါလံာ်စီဆှံပူၤလီၤ. ခံဘီတဘီန့ၣ် ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ် ဒ်ပစံးတၢ်အသိး လီၤဆီဒၣ်တၢ်လၢ ဒုးလိၣ်ထီၣ်ဖးထီၣ်လၢတၢ်ဖံးတၢ်ညၣ် ဒ်သိးဒီးပှၤထံၣ်အီၤကသ့, ဒီးဒ်သိးဒီးပှၤကကွၢ်လိမၤဒိးဝဲဒၣ်အဂီၢ်န့ၣ် ပာ်ဖျါထီၣ်လၢ လီၣ်ဖျါထီၣ် အက့ၢ်အဂီၤ ဒ်အမ့ၢ်ကစၢ်ယ့ၣ်ၡူးခရံာ်လၢ အလဲၤသကိးတၢ်ဒီး အပျဲၢ်အဘီၣ်သ့ၣ်တဖၣ်, ဒီးသၢဘီတဘီန့ၣ် မ့ၢ်တၢ်လၢ ဘၣ်တၢ်ပာ်တီပာ်လိၤလၢသး ဒ်ပစံးတၢ်အသိးန့ၣ် သးစီဆှံန့ၣ် ကမ့ၢ်တၢ်လၢအအိၣ်ဒီးအတၢ်သိၣ်လိဒုးနၢ်ပၢၢ်စ့ၢ်ကီးပှၤအဂီၢ်န့ၣ် အဝဲမ့ၢ်တၢ်လၢကစၢ်ယွၤဒုးလိၣ်ထီၣ်ဖးထီၣ်, ဒီးတဘျီဃီစ့ၢ်ကီး ဒ်အဟ့ၣ်လီၤတ့ၢ်လံ ကစၢ်ယ့ၣ်ၡူးခရံာ်အသိးန့ၣ် ကစၢ်ယ့ၣ်ၡူးခရံာ်ပာ်တ့ၢ်န့ၢ်ပှၤ, အဃိန့ၣ် သးဝဲန့ၣ်မ့ၢ်ဒ်သိးပကန့ၢ်ဘၣ်, ဒီးလၢ အဝဲတဘီန့ၣ် ကလူး, ဘၣ်ဃးဒီး ကလူးစံးတၢ်န့ၣ် မ့ၢ်တၢ်လၢ ပထံၣ်အီၤလၢပမဲာ်သၣ်တသ့ ဒၣ်ကယၢၢ်န့ၣ် မ့ၢ်တၢ်လၢ အဝဲ ကစၢ်ယွၤဒုးလိၣ်ထီၣ်ဖးထီၣ်လၢ တၢ်လၢ အမၤပူၤဖျဲးပှၤသ့, ဒီးတၢ်လၢပထံၣ်သ့, ဒီးပထံၣ်တသ့ဘၣ်န့ၣ် မၤဝဲသ့စ့ၢ်ကီးန့ၣ် အဝဲအံၤမ့ၢ်တၢ်လၢပသ့ၣ်ညါသ့လၢဘၣ်ဃးဒီးကလူး, ဒီးအါန့ၢ်မဲာ်ညါစ့ၢ်ကီး လၢ ပှၤစံၣ်တဲၤတဲလီၤတၢ်, ပှၤစံၣ်တဲၤတဲလီၤတၢ်စံးတၢ်န့ၣ် ပှၤလၢအိၣ်ဒီးကစၢ်ယွၤအတၢ်သူအီၤ, ဒီးတဘျီဃီစ့ၢ်ကီး ပှၤလၢ ပတဲဒ်မး အစံၣ်တဲၤတဲလီၤတၢ်လၢတၢ်ဖံးတၢ်ညၣ် တၢ်သိၣ်လိစ့ၢ်ကီးအီၤန့ၣ် အိၣ်ဝဲဒ်န့ၣ်. အဃိသတးဒီးန့ၣ် ခဲလၢာ်န့ၣ် ပသ့ၣ်ညါလၢ တၢ်ယဲၢ် သးယဲၢ်ဖျၢၣ်အံၤန့ၣ်, သးယဲၢ်ဖျၢၣ်အံၤန့ၣ် မ့ၢ်တၢ်လၢ ပဘၣ်ဃုသ့ၣ်ညါလီၤဆီဒၣ်တၢ် မ့ၢ်ယွၤန့ၣ် အိၣ်တဂၤလီၤ. ဒီးပှၤလၢအမံၤလၢယ့ၣ်ၡူးန့ၣ် အိၣ်ပှဲၤဂၤလဲၣ်. ပှၤမံၤလၢယ့ၣ်ၡူးန့ၣ် အိၣ်ပှဲၤဂၤလဲၣ်. အိၣ်ခံဂၤ. အိၣ်တဂၤလီၤသ့ၣ်ဖု. ပှၤမံၤလၢယ့ၣ်ၡူးန့ၣ် ကဲ ပကဖးကွၢ်ပှၤမံၤလၢယ့ၣ်ၡူး. ပှၤမံၤလၢယ့ၣ်ၡူးန့ၣ် အိၣ်ခံဂၤ. တၢ်မၤသးအိၣ်လၢလံာ်စီဆှံပူၤန့ၣ်, လၢ အိၣ်လၢလံာ်စီဆှံပူၤဧါ. လၢ ပှၤမံၤတယ့ၣ်ၡူးတဂၤ, ပှၤမံၤယ့ၣ်ၡူးလၢ အဝဲ ကစၢ်ယွၤပာ်ပနီၣ်အီၤယ့ၣ်ၡူးတဂၤန့ၣ် လၢ မၤတၢ် အဆၢဒိၣ် 2 အဆၢဖိ 36, အဝဲန့ၣ်ယ့ၣ်ၡူး. မၤတၢ် 2:36 အပူၤ. ယ့ၣ်ၡူးန့ၣ်တဂၤ. ခံဂၤတဂၤန့ၣ် လၢ မၤတၢ် အဆၢဒိၣ် 13 အဆၢဖိ 6, စီၤပၤယ့ၣ်ၡူး, ပှၤဝဲန့ၣ်အီၤန့ၣ်မ့ၢ်ပှၤဒ်လဲၣ်. မ့ၢ်ယ့ၣ်ၡူးတၢတဂၤန့ၣ် လၢ ပနာ်အီၤခဲအံၤန့ၣ် မ့ၢ်ပှၤလၢအကဲ ပှၤလၢအုၣ်က့ၤခီၣ်က့ၤပှၤ. မ့မ့ၢ်စီၤပၤယ့ၣ်ၡူးစံးတၢ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်. ဖးကွၢ်ဖဲလံာ်မၤတၢ်အဆၢဒိၣ် 13 အဆၢဖိ 6. 13 အဆၢဖိ 6 န့ၣ်, ဒီးလဲၤခီဂာ်ကိးဒီကိးညါပၢၢ်လၢပၢ်ပူၤဒီး ထံၣ်ပှၤကူးဖိဝံအဘျၣ် ပှၤယူဒၤဖိ အမံၤစီၤပၤယ့ၣ်ၡူးတဂၤလီၤ. အဝဲကဲဝံအဘျၣ်နီၤ. စီၤပၤယ့ၣ်ၡူးန့ၣ် ကဲဝံအဘျၣ်. မ့မ့ၢ်လၢ ပှၤအမံၤလၢစီၤယ့ၣ်ၡူးအိၣ်ဒံးတဂၤဒံးလၢ ကလီးစဲအဆၢဒိၣ် 4 အဆၢဖိ 11 န့ၣ်, ပှၤဝဲန့ၣ်မ့ၢ်ပှၤဒ်လဲၣ်. ကလီးစဲအဆၢဒိၣ်ယဲၢ်လၢဖု. ကလီးစဲအဆၢဒိၣ် 4 အဆၢဖိ 11. 11 န့ၣ်, ဒီးစီၤယ့ၣ်ၡူးကိးက့ၤဝဲလၢ စီၤယူစတူး, အဝဲသ့ၣ်တဖၣ်န့ၣ် မ့ၢ်ပှၤဒီးတၢ်ကူၣ်တရံးဖိလီၤ. ဒီးတဲအဝဲသ့ၣ်, ဒီးတဲအဝဲသ့ၣ်ဧိၤ မ့ၢ်ပှၤလၢအမၤဃုာ်တၢ်ဒီးယၤလၢ ယွၤအဘီအမုၢ်အဂီၢ်, ဒီးမ့ၢ်ပှၤလၢအမၤမုာ်ယသးလီၤ. မ့ၢ်, အဝဲအံၤန့ၣ် မ့ၢ်ပှၤကူၣ်တရံးဖိ, ပှၤဒိးတဲာ်ဖိ, ပှၤကူၣ်တရံးဖိ. အဃိန့ၣ် ဘၣ်ဆၣ်ဒီး ပမ့ၢ်ကွၢ်က့ၤ ဖဲအဆၢကတီၢ်န့ၣ် မ့မ့ၢ်သနာ်က့ ပှၤကူၣ်တဲာ်ဖိ ပှၤကူၣ်တရံးဖိသနာ်က့န့ၣ် မၤသကိးဃုာ်တၢ်ဒီး ပတဲဒ်မး လီၤဆီဒၣ်တၢ်လၢ ဖဲ အပျဲၢ်အဘီၣ်သ့ၣ်တဖၣ်န့ၣ် သ့စ့ၢ်ကီးနၤန့ၣ်လီၤ. ဖဲသနာ်က့န့ၣ် ဘၣ်ဃးဒီးဝံအဘျၣ် လၢဘၣ်ဃးဒီး စီၤပၤယ့ၣ်ၡူးတဂၤသနာ်က့န့ၣ် အဝဲမ့ၢ်တၢ်ဟ့ၣ်အီၤတၢ်စိတၢ်ကမီၤဖးဒိၣ်ညါ, ဘၣ်ဆၣ်ဒီး လၢထံၣ်ဘၣ် ပတဲဒ်မး လၢစီၤပ့းတရူး အိၣ်ဒီးအတၢ်မၤတၢ်လီၤလးဒီး အဝဲစူၢ်က့ၤနာ်က့ၤစ့ၢ်ကီးဝဲ ကစၢ်ယ့ၣ်ၡူးခရံာ်န့ၣ်, အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါလၢဘၣ်ဃးဒီးပှၤအမံၤယ့ၣ်ၡူးန့ၣ် အိၣ်ဝဲသၢဂၤ လၢ အိၣ်ဒီးအတၢ်မၤသကိးတၢ်ဒီး ဝဲ လၢအမ့ၢ်ပှၤလၢအမၤကစၢ်ယွၤအတၢ်မၤသ့လၢလံာ်စီဆှံပူၤန့ၣ်အိၣ်ဝဲ, အဃိသတးဒီးန့ၣ် လၢမုၢ်မဆါတနံၤန့ၣ် လီၤဆီဒၣ်တၢ် တၢ်လၢဘၣ်သ့ၣ်ညါန့ၣ် ပဝဲခရံာ်ဖိကဒဲဒဲမးလၢ ပမၤသကိးတၢ်မ့ၢ်တသ့ဘၣ်န့ၣ် လၢလံာ်စီဆှံပူၤန့ၣ် ကွဲးတၢ်အီၤဒုးထံၣ်ပှၤလၢ ပဝဲခဲလၢာ်န့ၣ် ပမၤဘၣ်မၤသကိးတၢ်အဃိသတးဒီးန့ၣ် ကစၢ်ယ့ၣ်ၡူးခရံာ်ဃုထၢထီၣ်အပျဲၢ်န့ၣ် 12 ဂၤန့ၣ် အဝဲ ပမ့ၢ်ကွၢ်က့ၤတနီၤန့ၣ် မ့ၢ်ပှၤဖၤရံၤၡဲ, တနီၤန့ၣ် မ့ၢ်ပှၤလၢအမၤညၣ်, တနီၤန့ၣ် ပှၤဃ့သွဲ, အဃိသတးဒီးန့ၣ် အဝဲအံၤန့ၣ်မ့ၢ်တၢ်လၢယအဲၣ်ဒိးတဲလၢ ဘၣ်ဃးဒီး ကစၢ်ယ့ၣ်ၡူးခရံာ်ဃုထၢအပျဲၢ်သ့ၣ်တဖၣ် မ့မ့ၢ်ပှၤလၢ အတၢ်စူၢ်တၢ်နာ်တလီၤပလိာ်သနာ်က့ မ့မ့ၢ်လၢအတၢ်အဲၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢလဲၤသကိးတၢ်မၤသကိးတၢ် ဒီးတဘျီဃီစ့ၢ်ကီး တူၢ်လိာ်က့ၤကစၢ်ယ့ၣ်ၡူးခရံာ် ဒီးပမ့ၢ်ကွၢ်က့ၤလၢ ပှၤကွဲးတၢ်သးခုကစီၣ်လွံၢ်ဘ့ၣ်န့ၣ် မ့ၢ်တၢ်လၢဒုးထံၣ်ပှၤလၢအမ့ၢ်တၢ်တမံၤဃီန့ၣ်လီၤ. ကဲ တၢ်လၢပကတဲပာ်ဖျါထီၣ်က့ၤလၢဃၣ်ဃၢၤတခါန့ၣ် ပကလဲၤဆူတၢ်မၤလိဃၣ်ဃၢၤတခါန့ၣ် လၢပဝဲဒၣ်သ့ၣ်တဖၣ် ပကစူၢ်က့ၤနာ်က့ၤတၢ်န့ၣ် ပကဘၣ်သ့ၣ်ညါ တၢ်စူၢ်က့ၤနာ်က့ၤတၢ်အမိၢ်ပှၢ် ပတၢ်နာ်အမိၢ်ပှၢ်န့ၣ် ပမ့ၢ်တသ့ၣ်ညါန့ၣ် အဝဲန့ၣ် ပမ့ၢ်ပှၤလၢအနာ်ကမၣ်ဘၣ်တၢ် ပတၢ်စူၢ်တၢ်နာ်တၢ်အမိၢ်ပှၢ်န့ၣ် မ့ၢ်မနုၤလဲၣ်န့ၣ် တၢ်သံကွၢ်မ့ၢ်အိၣ်ထီၣ်န့ၣ် ပကတဲဒ်လဲၣ်. တၢ်စူၢ်တၢ်နာ်အမိၢ်ပှၢ် ကစၢ်ခရံာ်, ကစၢ်ခရံာ် လီၤတံၢ်လံ, ကစၢ်ယ့ၣ်ၡူးခရံာ်လီၤ. တၢ်စူၢ်တၢ်နာ်အမိၢ်ပှၢ်လၢပထံၣ်အီၤသ့, ဒီးပဘၣ်နာ်အီၤန့ၣ်, အဃိန့ၣ်ဒီး ပမ့ၢ်ကွၢ်ကဒါက့ၤ လၢလံာ်စီဆှံအတၢ်ကွဲး, လံာ်စီဆှံအတၢ်ကွဲးဒီတဘ့ၣ်ညါန့ၣ် လၢတၢ်စူၢ်တၢ်နာ်အမိၢ်ပှၢ်အီၤန့ၣ် မ့ၢ်ကစၢ်ယ့ၣ်ၡူးခရံာ်အဃိသတးဒီးန့ၣ် လံာ်စီဆှံန့ၣ် ပာ်ဖျါထီၣ်ဝဲဖဲ ယိၤဟၣ်အဆၢဒိၣ် 3 အဆၢဖိ 16 လီၤ. အဃိသတးဒီးန့ၣ် တၢ်လၢဘၣ်သ့ၣ်ညါန့ၣ် လၢလံာ်စီဆှံတဆၢအံၤအဖီခိၣ်န့ၣ် မ့ၢ်ဒ်သိးပကနၢ်ပၢၢ်လၢပာ်ဖျါထီၣ်ဝဲလၢ ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်တၢ်လၢပကဘၣ်စူၢ်က့ၤနာ်က့ၤအီၤ, မးဒီးပကဲထီၣ်ယွၤအဖိသ့. အဃိသတးဒီးန့ၣ် ဖဲအံၤန့ၣ် ပာ်ဖျါထီၣ်လၢ လီၤဆီဒၣ်တၢ်လၢကစၢ်ယ့ၣ်ၡူးခရံာ်န့ၣ် ဒ်ပတဲတ့ၢ်လံလၢမဟါအသိးန့ၣ်, အဝဲတတဲလီၤသးလၢသးမ့ၢ်ယွၤဘၣ်, မ့ၢ်ယွၤအဖိခွါန့ၣ် ထီဘိန့ၣ် ပမ့ၢ်ကွၢ်က့ၤစးထီၣ်လၢ 1 မိၤၡ့တုၤလၢလီၣ်ဖျါန့ၣ် အဝဲအံၤန့ၣ် မ့ၢ်တၢ်လၢဒုးထံၣ်စ့ၢ်ကီးပဝဲဒၣ်သ့ၣ်တဖၣ် လၢပာ်ဖျါထီၣ်ဝဲလၢ အဝဲမ့ၢ်ကစၢ်ယွၤအသး လၢအိၣ်ထီၣ်လၢကစၢ်ယွၤအပူၤ, ဒီးတဘျီဃီစ့ၢ်ကီး ကစၢ်ယွၤဒုးဆၢထၢၣ်က့ၤအီၤ, ဒုးကဲထီၣ်က့ၤအီၤ, ဒုးလိၣ်ထီၣ်ဖးထီၣ်က့ၤအီၤ လၢကဘၣ်မ့ၢ်ပှၤလၢအအိၣ်ဒီးအတၢ်စံၣ်ညီၣ်ကဲစီၤပၤလၢလီၢ်ခံအဂီၢ်န့ၣ်လီၤ. ကဲ လၢလံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, 15, 16 ကဲဖးတဆၢမ့ၢ်ဝံၤ, ဖးဒီးလၢ 35, 36 န့ၣ်. ယိၤဟၣ်အဆၢဒိၣ် 3 လၢ 16 ဧါ. ဖု ဖးဆိ 15, 16, မ့ၢ်ဝံၤ 35, 36. 15, 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ် 15, 15, 15 န့ၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ကဲဖးဒံးဧါ. 16. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ကဲ 35, 36. 35, 36. 35, 36 န့ၣ်, ပၢ်အဲၣ်ဖိခွါဒီးဟ့ၣ်လီၤလံတၢ်ခဲလၢာ်လၢအစုပူၤလံ. ပှၤလၢအစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် အတထံၣ်ဘၣ်တၢ်မူဘၣ်, မ့ၢ်ယွၤအတၢ်သးဒိၣ်န့ၣ်အိၣ်ဝဲ ဆီၣ်ဝဲလၢအလိၤလီၤ. မ့ၢ် အဝဲအံၤတဲဝဲလိၤလိၤလီၤနီၤ, ပၢ်အဲၣ်ဖိခွါ ဟ့ၣ်လီၤလံတၢ်ခဲလၢာ်လၢအစုပူၤလံ. ခီဖျိလၢပၢ်အဲၣ်ဖိခွါ ဟ့ၣ်လီၤဝဲလၢ ပတဲတ့ၢ်မးလၢ တၢ်ခဲလၢာ်စံးတၢ်န့ၣ် တမံၤမးတအိၣ်တ့ၢ်လၢၤဘၣ်. တၢ်တမံၤမးတအိၣ်တ့ၢ်လၢၤဘၣ်. ပမ့ၢ်ကွၢ်က့ၤလၢလံာ်မးသဲ အဆၢဒိၣ် 28 အဆၢဖိ 18 တဲဒ်လဲၣ်. လံာ်မးသဲ 28 အဆၢဖိ 18 န့ၣ်, ဒီးဖးကွၢ်သု, ကဲပှၤဃးကဖးစၢၤတဂၤသု. ယဃုဂ့ၤလၢယစုတဘၣ်ဒီး, မးသဲ, မးသဲ 18 အဖုနတဲ, မးသဲ 28 အဆၢဖိ 18, အဆၢဖိ 18 န့ၣ်, ခီဒံဖုယဃုဘၣ်, 16, 16, 78, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးသးစီဆှံအပူၤ, အမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလီၤတံၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. မ့ၢ်, အဝဲအံၤန့ၣ်မ့ၢ်တၢ်လၢလံာ်စီဆှံအတၢ်ကတိၤ ပာ်ဖျါထီၣ်ဝဲ, လၢပမ့ၢ်ကွၢ်က့ၤလၢလံာ်ယိၤဟၣ်အဆၢဒိၣ် 3 န့ၣ်, လၢ 16 န့ၣ်, ယွၤအဲၣ်ဟီၣ်ခိၣ်ဖိဟ့ၣ်ပှၤလၢအဖိခွါကစၢ်ယ့ၣ်ၡူးခရံာ်, ဒီးလၢပမ့ၢ်ကွၢ်ကဒါက့ၤလၢအဆၢဖိ 35 န့ၣ်, တဲဝဲလၢ ပၢ်အဲၣ်ဖိခွါ, အဃိန့ၣ်ဟ့ၣ်လီၤလံတၢ်ခဲလၢာ်လၢအစုပူၤ, လၢလံာ်မးသဲ 28 အဆၢဖိ 18 န့ၣ်, ပတဲတ့ၢ်မးလၢ ကစၢ်ယွၤဟ့ၣ်အီၤတၢ်စိတၢ်ကမီၤန့ၣ် လၢမူခိၣ်ဒီးဟီၣ်ခိၣ်, အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ ဒုးထံၣ်ပဝဲဒၣ်သ့ၣ်တဖၣ်ခဲလၢာ်လၢ ဘၣ်ဃးဒီး ကစၢ်ယ့ၣ်ၡူးခရံာ်တဂၤအံၤန့ၣ် အိၣ်ဘၣ်ဒီးတၢ်စိတၢ်ကမီၤအလၢပှဲၤ ဒ်ပၢ်မၤသ့ဒီးအဝဲမၤသ့ဝဲန့ၣ် မ့ၢ်တၢ်လၢပဘၣ်သ့ၣ်ညါကန့ၣ်, အဃိသတးဒီးန့ၣ် ပမ့ၢ်ကွၢ်က့ၤ လၢ ထါစံးထီၣ်ပတြၢၤ 127 န့ၣ် အဆၢဖိ 1 တဲယၤလဲၣ်. ကဲ ယဖးတယၤဘၣ်ဘၣ်ဖု, ဖးမၤသရၣ်ဖံမိၢ်, ဆၢဖိ 1 န့ၣ်, ဖးမၤသရၣ်ဖံမိၢ်, ယွၤမ့ၢ်တမၤဟံၣ်, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ် ခီဖျိလၢပတဲဒံးမးဖဲအံၤန့ၣ် ကစၢ်ယွၤန့ၣ် အိၣ်ဒီးအတၢ်တ့လီၤဟံၣ်, ဟံၣ်န့ၣ် မ့ၢ်မတၤလဲၣ်န့ၣ် ပကဘၣ်သ့ၣ်ညါ, ကစၢ်ယွၤတ့လီၤဟံၣ်န့ၣ် ဟံၣ်မတၤလဲၣ်. ကစၢ်ယွၤတ့လီၤဟံၣ်လၢအခီၣ်ထံးန့ၣ် ဟံၣ်တဖျၢၣ်န့ၣ် ဟံၣ်မတၤလဲၣ်. ဟံၣ်လၢပနီၢ်ခိ, ဟံၣ်ဝဲန့ၣ်ဘၣ်ဖု, ဟံၣ်တဖျၢၣ်န့ၣ် စီၤမိၤၡ့ဟီ, ဟံၣ်လၢပနီၢ်ခိအသဒၣ်, ကစၢ်ယွၤတ့လီၤဟံၣ်လၢအတိခိၣ်တဖျၢၣ်န့ၣ် ပမ့ၢ်ကွၢ်က့ၤ လီၤဆီဒၣ်တၢ်လၢလံာ်ဧ့ၤဘြံၤအဆၢဒိၣ် 3 အဆၢဖိ 4, ဧ့ၤဘြံၤ, ဧ့ၤဘြံၤအဆၢဒိၣ် 3 အဆၢဖိ 4, ဧ့ၤဘြံၤအဆၢဒိၣ် 3 အဆၢဖိ 4 န့ၣ်, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. မ့ၢ် ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ်မ့ၢ်ယွၤ. အဃိန့ၣ် ပတဲဒံးမးလၢ ပှၤနၢ်ပၢၢ်ကသ့ကညီအဂီၢ်န့ၣ် ကစၢ်ယွၤအဟံၣ် မ့ၢ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ် ပမ့ၢ်ကွၢ်က့ၤလၢ နီၢ်ခိန့ၣ် ကစၢ်ယွၤတ့လီၤဟံၣ်ဒီး ပှၤလၢအဘၣ်ပၢဆှၢစ့ၢ်ကီးဝဲဒၣ်န့ၣ် မ့ၢ်စီၤမိၤၡ့, မ့မ့ၢ်လၢသူၣ်လၢသးအီၤန့ၣ် ကစၢ်ယွၤတ့လီၤဟံၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢ ပသ့ၣ်ညါပာ်စ့ၢ်ကီးလၢ လံာ်စီဆှံတၢ်ကွဲး. အဃိန့ၣ်ဒီး ပမ့ၢ်ကွၢ်က့ၤလၢ စီၤမိၤၡ့အစိၤန့ၣ် လၢ ပတဲဒံးမး လီၤဆီဒၣ်တၢ်လၢကစၢ်ယ့ၣ်ၡူးခရံာ်တအိၣ်ဒံးဘၣ်အဆၢကတီၢ်န့ၣ် စီၤမိၤၡ့ဘၣ်တ့ ဘၣ်တ့ တၢ်တဖျၢၣ်န့ၣ်မနုၤလဲၣ်. လၢပှၤ လၢကကတိၤတၢ်ဒီးပှၤအဂီၢ်န့ၣ် 2 မိၤၡ့ 25 သးဖးကွၢ်. 2 မိၤၡ့ 25, 2 မိၤၡ့ 25, 2 မိၤၡ့ 25 န့ၣ် အဆၢဖိကလၢဖု, အဆၢဖိ ဖးဖဲအန့ၣ်လီၤ. 20 တုၤလၢ 22 န့ၣ်, 20 တုၤလၢ 22, ခ့ရူၢ်တဖၣ် 20 န့ၣ် ခ့ရူၢ်တဖၣ်ကအိၣ်ဒီးအဒံးဆှ့ယူာ်ထီၣ်အသး, အဒံးဆှ့ကျၢၢ်ဘၢတၢ်မၤပူၤဖျဲးအလီၢ်အဖီခိၣ်, ဒီးအမဲာ်ကကွၢ်လီၤအသးလီၤ. ခ့ရူၢ်တဖၣ်အမဲာ်ကအိၣ်ဆူတၢ်မၤပူၤဖျဲးအလီၢ်အအိၣ်လီၤ. ဒီးနဘၣ်ပာ်တၢ်မၤပူၤဖျဲးအလီၢ်လၢတလါအဖီခိၣ်, ဒီးနဘၣ်ဒုးနုာ်တၢ်အၢၣ်လီၤအီလီၤလၢယကဟ့ၣ်လီၤနၤလၢတလါအပူၤလီၤ. 22, ဒီးယကအိၣ်သဂၢၢ်နၤဖဲန့ၣ်, ဒီးယကကတိၤတၢ်ဒီးနၤလၢတၢ်မၤပူၤဖျဲးအလီၢ်အဖီခိၣ်, လၢခ့ရူၢ်အဘုၣ်တုၤ လၢအအိၣ်လၢတၢ်အၢၣ်လီၤအီလီၤအတလါအဖီခိၣ်လၢတၢ်ခဲလၢာ် လၢယကမၤလီၤနၤလၢပှၤအံၣ်စရ့လးဖိအဂီၢ်လီၤ. မ့ၢ် အဝဲအံၤန့ၣ် မ့ၢ်တၢ်လၢ ပဘၣ်သ့ၣ်ညါလၢစီၤမိၤၡ့န့ၣ် ကစၢ်ယွၤမၢတ့လီၤတလါစီဆှံ လၢတလါစီဆှံပူၤန့ၣ် အိၣ်ဒီးခ့ရူၢ် ဒီးအမဲာ်ကွၢ်လီၤသးန့ၣ်, ဒီးလၢခ့ရူၢ်တၢ်ဘၢၣ်စၢၤန့ၣ် အိၣ်ဒီး ပတဲဒံးမး ဘၣ်ဃးဒီးတၢ်မၤလိာ်လၢ ပှၤလုၢ်တၢ်အဒိၣ်မ့ၢ်လဲၤကတိၤတၢ်တဲတၢ်ဒီး အဝဲကတိၤတၢ်တဲတၢ်စ့ၢ်ကီးတၢ်ဖဲန့ၣ်န့ၣ် အဃိန့ၣ် ပာ်ဖျါထီၣ်ဝဲလၢ တလါစီဆှံ. အဃိသတးဒီးန့ၣ် တလါစီဆှံအခီပညီန့ၣ် မ့ၢ်တၢ်လၢပာ်ဖျါထီၣ် ကစၢ်ယ့ၣ်ၡူးခရံာ်လီၤ. ဒီးအါန့ၢ်မဲာ်ညါစ့ၢ်ကီး ပမ့ၢ်ကွၢ်က့ၤလၢ တချုးလၢ ပတဲဒံးမး လၢစီၤမိၤၡ့အစိၤန့ၣ် ပထံၣ်ဘၣ်လၢ ဆၢကတီၢ်ဖဲန့ၣ်အိၣ်ဒၣ်တၢ်လုၢ်တၢ်ပာ်အဆၢကတီၢ်, အဃိန့ၣ် လၢတၢ်လုၢ်တၢ်ပာ်အဆၢကတီၢ်အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢ တၢ်ဒုးထံၣ်က့ၤပှၤလၢလံာ်ဧ့ၤဘြံၤတၢ်ကွဲး, လၢဧ့ၤဘြံၤ အဆၢဒိၣ် 10, ဧ့ၤဘြံၤအဆၢဒိၣ် 10, ဟးကွၢ် 1 တုၤလၢ 5 တတီၤ, 1 တုၤလၢ 4 တတီၤ. ဧ့ၤဘြံၤအဆၢဒိၣ် 10 အဖု, မ့ၢ်, ဆၢဖိကလဲၣ်, စးဖးဖဲ 1 တုၤလၢ 2 န့ၣ်, ဖး အဂ့ၢ်ဒ်အံၤ, တၢ်သိၣ်တၢ်သီအိၣ်ဒီးတၢ်ဂ့ၤလၢအကဟဲဝဲန့ၣ်အကဒု တမ့ၢ်ဘၣ်တၢ်န့ၢ်အက့ၢ်အဂီၤဒၣ်ဝဲဘၣ်သတးဒီး, မၤဝဲဒီးတၢ်လုၢ်တၢ်ပာ်ဒ်လီၢ်လီၢ် လၢပှၤပာ်ထီၣ်တနံၣ်ဘၣ်တနံၣ် တထံၣ်ဃီန့ၣ်, မၤလၢမၤပှဲၤပှၤလၢအလဲၤလီၤဆိအအိၣ်န့ၣ် တသ့ဘၣ်နီတဂၤဘၣ်လီၤ. မ့ၢ်သ့ဒီးလုၢ်တၢ်န့ၣ်ကဆိတ့ၢ်တမ့ၢ်ဘၣ်. အဂ့ၢ်ဒ်အံၤ, ပှၤဘါတၢ်တဖၣ်ကကဆှီထီၣ်တဘျီန့ၣ်သတးဒီး, အသးသ့ၣ်ညါဒၣ်တၢ်ဘၣ်ဃးဒီးတၢ်ဒဲးဘးတအိၣ်လၢၤဘၣ်. မ့ၢ်ဧါ, ကနၣ်သ့ဧါအဃိန့ၣ်, အဝဲအံၤန့ၣ် ခီဖျိလၢပာ်ဖျါထီၣ်ဝဲလၢဘၣ်ဃးဒီးလၢ စိၤလၢညါန့ၣ် အိၣ်ဒီးတၢ်လုၢ်တၢ်ပာ်, ပှၤဘၣ်လဲၤလုၢ်တၢ်, ပှၤအတၢ်ကမၣ်မ့ၢ်အိၣ်ဘၣ်လုၢ်, ပှၤလၢ ပတဲတ့ၢ်မး သးလီကီတၢ်ဆိၣ်ဂ့ၤအီၤဒီး ဘၣ်လဲၤမၢ ပှၤလုၢ်တၢ်ဒိၣ်ဘၣ်လုၢ်, ပှၤလုၢ်တၢ်ဒိၣ်အီၣ်လဲၤလဲၤလီၤ. အဃိသတးဒီးန့ၣ် ပမ့ၢ်ကွၢ်ကဒါက့ၤ ဖးကွၢ်ဒီး 3 တုၤလၢ 7 အီၤတဲဒ်လဲၣ်. အဆၢဒိၣ် 3 တုၤလၢ 7 ဧါ. မ့ၢ်, မ့မ့ၢ်လၢတၢ်န့ၣ်တဖၣ်အပူၤ တၢ်သ့ၣ်နီၣ်တၢ်ဒဲးဘးအိၣ်ဝဲကိးနံၤဒဲးလီၤ. အဂ့ၢ်ဒ်အံၤ, ဂီၤဖံးဖါဒီးမဲာ်တဲးလဲးအသွံၣ်န့ၣ် ပာ်ကွံာ်တၢ်ဒဲးဘးတသ့ဘၣ်. မၤသးဒ်န့ၣ်ဒီး တုၤအဟဲလီၤလၢဟီၣ်ခိၣ်ချၢဒီး စံးဝဲဒၣ်, တၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးဘၣ်. မ့မ့ၢ်နကတဲာ်ကတီၤနီၢ်ခိလၢယဂီၢ်လီၤ. လၢတၢ်လုၢ်ဆိးကဲၤဒီဒု ဒီးတၢ်လုၢ်တၢ်ဒဲးဘးအဂီၢ်န့ၣ် တဘၣ်ဘၣ်နသးဘၣ်. 7, တုၤနုၤတစု ယစံး, ယဟဲယဲကွၢ်ကွၢ်, လၢလဲၤတထူအပူၤန့ၣ် တၢ်ကွဲးအသးလၢယဂ့ၢ်ယကျိၤ ဒ်သိးယကမၤဖဲဒၣ်နသးကစၢ်ဧၢ. ကမၤဖဲဒၣ်နသးကစၢ်ဧၢ. အဝဲအံၤန့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်အၢၣ်လီၤသးလၢအပၢ်, ယကမၤဖဲနသးလီၤ. အဃိသတးဒီးန့ၣ် ဖုဝဲယဖျဲတၢ်ကတိၤကဲဝဲ, အကဲဝဲလၢနတဲမုၢ်ကန့ၣ် တလါဆၢဆံအပူၤန့ၣ် အိၣ်ဒီးခ့ရူၣ်, တၢ်လၢခ့ရူၣ်န့ၣ် အကဲမလီၤဖု, နပုၢ်ဘၣ်ယဲ. ခ့ရူၣ်န့ၣ် ပတဲတ့ၢ်မးလၢအဆၢကတီၢ်ခဲအံၤန့ၣ် ပတဲတ့ၢ်မး အဝဲဘၣ်အိၣ်ကွၢ် ဘၣ်ဃးဒီးယွၤအကလုၢ်ကထါ ပှၤလဲၤဖီၣ်ဘၣ်တန့ၢ်ဘၣ်. ပှၤမ့ၢ်တဘၣ်ဃူဘၣ်ဃးန့ၣ် ပှၤမ့ၢ်လဲၤဖီၣ်ဘၣ်ဒီးပှၤလီၤဃံၤသံလီၤ. အကဲခ့ရူၣ်န့ၣ် အကဲတၢ်ဒီဒု အကဲမလဲၣ်ဖု. ပတဲဒံးမးခ့ရူၣ်စံးတၢ်န့ၣ် မ့ၢ်ဒၣ် ပတဲဒံးမးကစၢ်ယွၤ ပာ်လီၤကလူး ကလူးလၢ အအိၣ်ဒီး အဒံးဆ့ဒီး အဂၢၤတဂၤ ယွၤအကလုၢ်ကထါ လၢပှၤသုတဘၣ်လဲၤ ပှၤလၢတဘၣ်ဃးန့ၣ် သုတဘၣ်လဲၤမၤဟူးမၤဖှီၣ်ပူၤတဂ့ၤ. ဒီးမ့ၢ်တဲဖု စူၤလၢညါန့ၣ် စူၤဖး တၢ်သိၣ်တၢ်သီဖးဃၢညါမ့ၢ်မ့ၢ်ဖုမး. ဒီး ပတဲဒံးမးလၢ ဖဲစီၤၡမူၤအ့လးအစိၤန့ၣ် ခီဖျိလၢတၢ်ဂီၤဒါကိးမနုၤမတၤရၢန့ၣ် ပှၤလဲၤပာ်လီၤတလါစီဆှံလၢ အဝဲသ့ၣ်အသီၣ်ကျါဒီး တထံၣ်ဃီအကိးကၤစုကၤခီၣ်ကၤန့ၣ် အိၣ်ဒီး အဃိန့ၣ် အဝဲအံၤ ပာ်ဖျါထီၣ်ဝဲ မ့ၢ်တၢ်လၢ ကစၢ်ယွၤ ပာ်တၢ်စိတၢ်ကမီၤ, ကစၢ်ယွၤအစိကမီၤ ကစၢ်ယွၤအသိၣ်သ့ၣ် အိၣ်ဝဲဖဲတလါစီဆှံပူၤန့ၣ်လီၤ. ပှၤယီၢ်တလါစီဆှံတၢ် ပှၤလဲၤယၤလီၤစုန့ၣ် ပှၤလီၤဃံၤသံအိၣ်ဒံး. အဃိန့ၣ် အခဲအံၤန့ၣ် ဖဲအံၤန့ၣ် လၢတၢ်ဂ့ၢ်ဒ်န့ၣ်အဃိသတးဒီးန့ၣ် ဘၣ်ဃးဒီးတၢ်လုၢ်တၢ်ပာ်န့ၣ် အခဲအံၤန့ၣ် တအိၣ်လၢၤဘၣ်. တအိၣ်န့ၣ်လၢမနုၤအဃိလဲၣ်န့ၣ် ဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် တဲပာ်စၢၤဝဲ လၢဘၣ်ဃးဒီး လံာ်လၢညါပှၤအိၣ်ဖးလံာ်န့ၣ်အိၣ်လၢအထူ, အဃိန့ၣ် လံာ်အထူပူၤန့ၣ် တၢ်ကွဲးအသးလၢကစၢ်ယ့ၣ်ၡူးခရံာ်အဂ့ၢ်လီၤ. အဃိန့ၣ် နမ့ၢ်ဖးကဒါက့ၤလၢလံာ်ယိၤဟၣ်အဆၢဒိၣ် 20 အဆၢဖိ 31 တဲဒ်လဲၣ်. ယိၤဟၣ် 20:31. မ့ၢ် ယိၤဟၣ်, ယိၤဟၣ် 20:31, 31 န့ၣ်, ဘၣ်ဆၣ်ဒီး ဒ်သိးသုကနၣ်လၢယ့ၣ်ၡူးမ့ၢ်ခရံာ်, ယွၤအဖိခွါ, ဒီးသုနာ်တၢ်သတးဒီး ဒ်သိးသုကန့ၢ်ဘၣ်တၢ်မူလၢအမံၤဒီး တၢ်အံၤတဖၣ်ဘၣ်ကွဲးအသးလီၤ. အဃိန့ၣ် ကစၢ်ယွၤတလိၣ်လၢၤဘၣ်လၢတၢ်လုၢ်တၢ်ပာ်လၢၤဘၣ် အခဲအံၤန့ၣ်, ဘၣ်ဆၣ်ဒီးပဝဲလၢမုၢ်မဆါတနံၤညါအံၤ တုၤမုၢ်မဆါတနံၤညါအံၤန့ၣ် ပအိၣ်ဒီးတၢ်လုၢ်တၢ်ပာ်မးမးလီၤ. ဒီးအါန့ၢ်မဲာ်ညါစ့ၢ်ကီး ပဟံးန့ၢ်တၢ်အလုၢ်တၢ်လၢ်လၢဘၣ်ဃးဒီး တမ့ၢ်ပလုၢ်ပလၢ်ဘၣ်န့ၣ် ပဟံးန့ၢ်အိၣ်စ့ၢ်ကီးန့ၣ်လီၤ. အဃိန့ၣ် နဖးကွၢ်ဒီးလၢလံာ်ယၡါယၤ ထါစံးထီၣ်ပတြၢၤ 40 အဆၢဖိ 6, 6 တုၤလၢ 8 န့ၣ် တဲဒ်လဲၣ်. ထါစံးထီၣ်ပတြၢၤ 40, 6 တုၤလၢ 8, 40, 6 တုၤလၢ 8 န့ၣ်, 46 တုၤလၢအ 8 န့ၣ်, 8 န့ၣ်, ဟဲကွၢ်ယွၤအမၤတၢ်တဖၣ်န့ၣ်ပူၤ, 40, ထါစံးထီၣ်ပတြၢၤ အဆၢဒိၣ် 40 အဆၢဖိ 6 တုၤလၢ 8, 40 ဂၤ, 40, အဆၢဖိ 1 တုၤလၢ 8 အပူၤ, 6 န့ၣ်တုၤလၢ 8, 6 တုၤလၢ 8, ပှၤအၢ အတၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးဘၣ်, နအူလီၤပျၢၢ်, နအူလီၤပျၢၢ်ဟးပူၤ, နအူလီၤပံာ် ယနၢ်ပူၤလီၤ. တၢ်လုၢ်မ့ၣ်အူဒီးတၢ်လုၢ်တၢ်ဒဲးဘးန့ၣ် နတဃ့ဘၣ်. တုၤနုၤတစု ယစံးကွၢ်ကွၢ်, ယဟဲလီၤ. လၢလဲၤတထူအပူၤန့ၣ် တၢ်ကွဲးအသးလၢယဂ့ၢ်ယကျိၤလီၤ. လၢလံာ်အထူပူၤန့ၣ် တၢ်ကွဲးသးလၢယဂ့ၢ်ယကျိၤ. အဃိန့ၣ် လံာ်စီဆှံ ပတဲဒံးမး တၢ်ကွဲးလံာ်စီဆှံတဘ့ၣ်ညါအံၤန့ၣ် အဂ့ၢ်အခိၣ်သ့ၣ်န့ၣ် အိၣ်ဒၣ်တၢ်ကွဲးကစၢ်ယ့ၣ်ၡူးခရံာ်အဂ့ၢ်လီၤ. တၢ်လၢဘၣ်သ့ၣ်ညါန့ၣ် အဃိသတးဒီးန့ၣ် မ့ၢ်ဒ်သိးဒီး ပဝဲဒၣ်သ့ၣ်တဖၣ် ပမ့ၢ်တဲတၢ်သးခုကစီၣ်ဘၣ်တဲကစၢ်ယ့ၣ်ၡူးခရံာ်အဂ့ၢ်န့ၣ် လၢတၢ်ဂ့ၢ်အဃိ, အဃိသတးဒီးန့ၣ် ပထံၣ်ဘၣ်လၢ ဖဲအဆၢကတီၢ်န့ၣ် အဆၢကတီၢ်န့ၣ်တကးဘၣ် တုၤလၢအဆၢကတီၢ်ခဲအံၤသနာ်က့ လၢမုၢ်မဆါတနံၤညါအံၤ မ့ၢ်တၢ်လၢ သးသမူတၢ်လဲၤခီဖျိန့ၣ် တၢ်လၢပကဘၣ်အိၣ်ဒီးပတၢ်ပာ်ဒိၣ်ပာ်ကဲက့ၤ ကစၢ်ယ့ၣ်ၡူးခရံာ်, ဒီးတဘျီဃီစ့ၢ်ကီးသ့ၣ်ညါ ထံၣ်အီၤဒီး နာ်က့ၤအီၤ, ဒီးမၤဒ်အတၢ်သိၣ်လိစ့ၢ်ကီးပှၤအသိးန့ၣ် ပတမၤန့ၣ် လၢမနုၤအဃိလဲၣ်န့ၣ် ကဲဖးကွၢ်ဒီးလၢထါစံးထီၣ်ပတြၢၤ 135 အဆၢဖိ 15 တုၤလၢ 18 န့ၣ် 135, 135, 15 တုၤလၢ 18. 135. ကဲပှၤဃၣ်ဃၢၤဖးစၢၤအီၤသု 135 အဆၢဖိကလဲၣ်ဖု 15 တုၤလၢ 18. အဆၢဒိၣ်န့ၣ် 135 ဘၣ်. မ့ၢ်. အဆၢဒိၣ်ဃိး. 15 အဆၢဖိ အဆၢဒိၣ်ဃိး အဆၢဖိ 15. အဆၢဒိၣ် 135, အဆၢဖိ 15. 15 န့ၣ် ပှၤကလုာ်တဖၣ်အတၢ်ဂီၤတၢ်ဖီၣ်န့ၣ် မ့ၢ်ကျိၣ်အိၣ်စ့အိၣ် ဒီးထိၣ်ဧိၤလွဲဧိၤ ပှၤကညီအတၢ်မၤလၢအစုလီၢ်, အိၣ်ဒီးအထးခိၣ်, ဒီးတကတိၤဘၣ်တၢ်ဘၣ်, အိၣ်ဒီးအမဲာ်, ဒီးတထံၣ်ဘၣ်တၢ်ဘၣ်, အိၣ်ဒီးအနၢ်, ဒီးတနၢ်ဟူဘၣ်တၢ်ဘၣ်, ဒီးအသးတအိၣ်ဘၣ်လၢအထးခိၣ်ပူၤဘၣ်. ပှၤလၢအတ့အီၤတဖၣ် ကယဲၢ်ပှၤလၢအသန့ၤအသးလၢအီၤခဲလၢာ်န့ၣ် လီၤဂာ်လၢအီၤလီၤ. ကဲ, အဝဲပတဲဒံးမး, ပှၤလၢအတဲလီၤသးလၢပှၤဘါယွၤလၢအတ့တၢ်ဂီၤတၢ်ဖီၣ်အိၣ်ဧါ. ဒီးအိၣ်လၢသုးပူၤ, ဖဲလီၤလၢပကျါအံၤ, အခဲအံၤန့ၣ် အခဲအံၤန့ၣ် ဆၢကတီၢ်ခဲအံၤန့ၣ်, ပှၤလၢတဲလီၤသးလၢပှၤဘါယွၤလီၤ ပတတဲလၢပှၤတဘါယွၤဘၣ်. ယသ့ၣ်ညါဘၣ်ယဲ, ယသ့ၣ်ညါဘၣ်ယဲ, ပှၤတ့တၢ်ဂီၤတၢ်ဖီၣ် ဘၣ်ဝဲအိၣ်ဧါ. ယဲယကျၢၤဘၣ်. ကဲသရၣ်မုၣ်ခရံာ်, အိၣ်ဝဲလၢသီခါသူအရစံးဆၢန့ၣ်မး သ့ၣ်အတဲတၢ်ဘါယွၤ, ဘါယွၤဒီးတ့ဝဲဒီး, အဃိန့ၣ် အဝဲအံၤန့ၣ်မ့ၢ်တၢ်လၢ ပဝဲဒၣ်တဖၣ်ဘၣ်သ့ၣ်ညါ, ပမ့ၢ်ဘါယွၤန့ၣ် တၢ်သ့ၣ်တဖၣ်န့ၣ် တဘၣ်အိၣ်လၢပပူၤဘၣ်. အမဲာ်ညါစ့ၢ်ကီး ပဝဲဒၣ်သ့ၣ်တဖၣ်လၢပကဲပှၤခရံာ်ဖိန့ၣ် ပတဘၣ်ဘါလၢတၢ်ဂီၤတၢ်ဖီၣ်ဘၣ်. အဃိန့ၣ် အပုၢ်, မ့ၢ် လံာ်စီဆှံကွဲးဝဲန့ၣ် ဖးဘၣ်နမး, အကိာ်ပူၤအိၣ်ဒီးတဲဒီးတဘၣ်, အမဲာ်ချံအိၣ်တထံၣ်ဒၣ်ဘၣ်, အစုအိၣ်အဖီၣ်ဒီးတသ့. နမ့ၢ်လဲၤကွၢ်လၢအဝဲသ့ၣ်အဖၠၣ်န့ၣ် နထံၣ်ဘၣ်အိၣ်အက့ၢ်အဂီၤခဲလၢာ်ဒီး, ဘၣ်ဆၣ်ဒီး တဲတၢ်လၢနၤတသ့ဘၣ်. ယဲယတလဲၤထံၣ်ဘၣ်လၢအဝဲသ့ၣ်န့ၣ်သနာ်က့, ပလဲၤလၢဖီကရၢၢ်န့ၣ် ပှၤတ့ဒံးဂၤနကွၢ် ဒုးဆံးဆါလီၤဝဲဒီး နကွၢ် နလဲၤသ့ နလဲၤသ့နစု, တၢ်တခါန့ၣ် မၤသ့, အဃိန့ၣ် တၢ်သ့ၣ်တဖၣ်န့ၣ် ပတဲဒံးမးလၢလံာ်စီဆှံတအဲၣ်လၢ ပကဘၣ်မၤလၢၤဘၣ်. ဒီးအါန့ၢ်မဲာ်ညါစ့ၢ်ကီး လီၤဆီဒၣ်တၢ်လၢပဝဲပှၤခရံာ်ဖိသ့ၣ်တဖၣ် ယဲန့ၣ် ဒ်ယလဲၤခီဖျိဘၣ်တ့ၢ်လံ တုၤဒၣ်လဲာ်လၢယဘၣ်လဲၤလၢ စံၣ်ညီၣ်ကွီၢ်မဲာ်ညါ လီၤဆီဒၣ်တၢ်လၢ ယတဲဘၣ်ပှၤလၢဘါတၢ်ဂီၤတၢ်ဖီၣ်န့ၣ် ကလီၤလၢ နရးပူၤ, ဘၣ်ဆၣ်ဒီးပှၤလၢအတဘါယွၤရၢန့ၣ် တဲလၢ နတဲပှၤဘါသီခါန့ၣ် ကလီၤလၢနရးပူၤန့ၣ် အဝဲန့ၣ် အဃိပှၤကွံာ် နတၢ်ဂီၤဒၢ ဟဲကွံာ်နၤဒဲးတဲဝဲ, ဒီးယဲန့ၣ်တုၤလၢ မုၢ်ဆ့ၣ်လီၤ ပှၤဖီၣ်ကဒါက့ၤ ပှၤမၢယလဲၤကွၢ်န့ၣ်, ယလဲၤကွၢ်ကဒါက့ၤဒီး ယတဲတဲကွံာ်တၢ်န့ၣ် တဲဝဲ ခီဖျိလၢယတဲလၢ ပှၤလၢအဘါသီခါန့ၣ် ကလီၤလၢနရးပူၤ, ယတဲပှၤဘါသီခါကလီၤလၢနရးပူၤ ယတတဲနီတထံၣ်ဘၣ်. ဘၣ်ဆၣ်ဒီး လၢလံာ်စီဆှံကွဲးတၢ်ဒီး ယတဲဒ်လံာ်စီဆှံ ပှၤလၢအဘါတၢ်ဂီၤတၢ်ဖီၣ်န့ၣ် ကလီၤလၢနရးပူၤန့ၣ် ယတဲဒ်န့ၣ်, ဒီးဖဲန့ၣ် အဝဲသ့ၣ်တဲဝဲ ပှၤဘါတၢ်ဂီၤတၢ်ဖီၣ်န့ၣ် ကလီၤလၢနရးပူၤန့ၣ် နတဲပှၤသုစဲးတဲ, ယတဲယတတဲပှၤဘါသီခါ ယတတဲသုနီတဂၤဘၣ်. ယတဲလီၤဆီဒၣ်တၢ်လၢ ပဝဲခရံာ်ဖိသ့ၣ်တဖၣ် လၢပဘါတၢ်ဂီၤတၢ်ဖီၣ်အဃိန့ၣ် ပကလီၤလၢနရးပူၤ, ပှၤခရံာ်ဖိဘါတၢ်ဂီၤတၢ်ဖီၣ်န့ၣ် ဒ်လဲၣ်, ကဲ တဲကွၢ်ထံ ကဲသရၣ်မုၣ်ခရံာ် ဒီးယဲယထံၣ်လၢမ့ၢ်လၢ RC စဲန့ၣ် အဝဲသ့ၣ်သိးပျၢ်ထီၣ်ဝဲဒၣ်နီၢ်မၤရံအဂီၢ်ဘျီ, တ့ထီၣ်န့ၢ်ဝဲဒၣ်သံၣ်ဒီးဖီဆိးထီၣ်န့ၢ်ဝဲဘျီ ဒွဲၣ်န့ၢ်ဝဲဒီးဖယီၤဒဲးအမှံကျါန့ၣ်ဘျီ, အဝဲသ့ၣ် အလီၢ်အံၤသိးအဘါဝဲလီၤမးဘျီ, အဝဲန့ၣ်လၢ ပတဲမၤသီခါသူ ပတတဲဘၣ် ပတဲလၢခဲအံၤန့ၣ် ခရံာ်ဖိ ပှၤဘျၢထံခရံာ်ဖိ, ပှၤဘျၢထံခရံာ်ဖိကျါန့ၣ် အပာ်လီၤမၤကစၢ်ယ့ၣ်ၡူးခရံာ်အဂီၢ်လီၤ ဒ်သိးအဘါတၢ်ဂီၤအံၤလီၤမး. လီၤတံၢ်, ပဝဲဒၣ်သ့ၣ်တဖၣ်လၢပဒၢန့ၣ် ပမ့ၢ်ပာ်ကစၢ်ယ့ၣ်ၡူးခရံာ်အဂီၢ်, ပတလဲၤဘါယွၤနီတဘျီဘၣ်န့ၣ် ပဘါတၢ်ဂီၤ ကနၣ်သ့ဧါ, ကနၣ်သ့, ရှဲရှဲလီၤအဝဲန့ၣ်, မ့ၢ်တၢ်လၢဘၣ်သ့ၣ်ညါ, ပှၤဘါတၢ်ဂီၤတၢ်ဖီၣ်စံးတၢ်န့ၣ် တၢ်လၢနပာ်ဒိၣ်တခါခါန့ၣ် အဝဲနဘါအီၤလီၤ. အဃိသတးန့ၣ် တၢ်လၢဘၣ်ပာ်ဒိၣ်န့ၣ် လံာ်စီဆှံကွဲးတၢ်တဲ အဲၣ်ယွၤနကစၢ်လၢသူၣ်က့သးလၢသးဒီဖျၢၣ်ညါ, အဃိန့ၣ်ဒီးအဝဲအံၤန့ၣ် မ့ၢ်တၢ်လၢပဒုးနၢ်ပၢၢ်လိာ်သကိးသး, ဒီးအါန့ၢ်မဲာ်ညါစ့ၢ်ကီးန့ၣ် လံာ်စီဆှံ ကွဲးတၢ်ဒုးထံၣ်စ့ၢ်ကီးပဝဲဒၣ်သ့ၣ်တဖၣ်, လၢဝံယဃ့းစက့လးအဆၢဒိၣ် 3 အဆၢဖိ 23 တဲဒ်လဲၣ်. ယဃ့းစက့လး အဆၢဒိၣ်ယဲလၢ အဆၢဒိၣ် 3 အဆၢဖိ 2 လၢ 3. ဒီးယအဲၣ်ထီၣ်ယထးခိၣ်, ဒီးအဝဲဒၣ်ဟ့ၣ်အီၣ်ယၤလၢလံာ်အထူတထူန့ၣ်လီၤ. ဒီးစံးဘၣ်ယၤ, ပှၤကညီဖိခွါဧၢ, အီၣ်တၢ်ဒီးမၤပှဲၤနသး, မၤပှဲၤနသအိပူၤဒီးလံာ်အထူတထူအံၤ လၢယဟ့ၣ်လီၤနၤတက့ၢ်. ဒီးယအီၣ်တၢ်ဒီးဆၢဝဲလၢယကိာ်ပူၤဒ်ကနဲကၠီအသိးန့ၣ်လီၤ. မ့ၢ် အဝဲအံၤန့ၣ် အခီပညီန့ၣ် နၢ်ပၢၢ် လံာ်စီဆှံတၢ်ကွဲးတခါအံၤ နၢ်ပၢၢ်ဘၣ်ယဲပုၢ်. အဝဲအံၤန့ၣ် ဝံယဃ့းစက့လးန့ၣ် တၢ်ကလုၢ်ဘၣ်အီၤ လၢကဘၣ် အီၣ်ထီၣ်ကွၢ်လံာ်အထူန့ၣ် အီၣ်ဝဲ ဒ်ပစံးတၢ်အသိး ကဘၣ်မ့ၢ်ပှၤလၢဖးဝဲဒီး တဘျီဃီစ့ၢ်ကီးန့ၣ် မ့ၢ်ဒီးကတိၢ်န့ၢ်ဖံးဃာ်ဝဲ ဒ်သိး တၢ်လၢနဖး နမ့ၢ်တိၢ်န့ၢ်ဖံးဃာ်မးဒီး နကလဲၤတဲပှၤဂၤကသ့လီၤ. နမ့ၢ်တတိၢ်န့ၢ်ဖံးဃာ် နလဲၤတဲပှၤဂၤကသ့န့ၣ်တသ့ဘၣ်. ခီဖျိလၢမုၢ်မဆါတနံၤစ့ၢ်ကီးန့ၣ် အဝဲမ့ၢ်တၢ်လၢပာ်ဖျါထီၣ်အဒိ ပဝဲဒၣ်သ့ၣ်တဖၣ်ပဖျိလံာ်စီဆှံကၠိဒီး ပလဲၤမၤတၢ်သးခုကစီၣ် ပလဲၤတဲထူကလုၢ်ယွၤတၢ်န့ၣ် တသ့ဘၣ်. အလီၢ်အိၣ်လၢ နကဘၣ်ဖးလံာ်စီဆှံ ဒီးနဘၣ်ဘါထုကဖၣ် ဒီးနဘၣ်သံကွၢ်တၢ်လၢကစၢ်ယွၤ. အဃိန့ၣ်မ့ၢ်အိၣ်ပဒီပုၢ်ဝဲၢ်တၢ်မျၢ်တဲမၤမၤလီၤ. ပဝဲလၢမုၢ်မဆါတနံၤန့ၣ် ပမၤတၢ်လၢဟီၣ်ခိၣ် အစဘျ့က့လီၤ. လၢပကမၤလၢ ဘၣ်ဃးဒီးကစၢ်ယွၤအတၢ်ဘၣ်သး ကစၢ်ယွၤအတၢ်လိၣ်ဘၣ် လၢပကအိၣ်ဒီးပတၢ်မၤန့ၣ် ပတမၤဘၣ်အဃိန့ၣ်ဒီး အဝဲန့ၣ်မ့ၢ်တၢ်လၢကဲတၢ်ကီတၢ်ခဲ. အဃိန့ၣ် မဟါကပအိၣ်ဒီးပတၢ်သံကွၢ် တၢ်သံကွၢ်သၢပျၢၤန့ၣ် ပတဲဒ်သိးဒီးပဝဲဒၣ်သ့ၣ်တဖၣ် ပကနၢ်ပၢၢ်သကိး. အဃိန့ၣ် မဟါကပသံကွၢ်တၢ်သံကွၢ်သၢပျၢၤန့ၣ် တဲဝဲ တၢတပျၢၤန့ၣ် တၢတပျၢၤန့ၣ် မ့ၢ်ကစၢ်ယွၤလိၣ်ဘၣ် ပှၤလၢကဖျိထီၣ်လံာ်စီဆှံကၠိဒီး အိၣ်ဒီးစဘျ့က့ဧါ. ပသံကွၢ်တၢ်သံကွၢ်န့ၣ် တၢတပျၢၤန့ၣ် တၢ်စံးဆၢန့ၣ် ပကစံးဆၢဒ်လဲၣ်. မဟါကသရၣ်မုၣ်ခရံာ်တဲဝံၤဝံၤလံ ကဲလၢပှၤဃၣ်ဃၢၤကတဲယၤလဲၣ်. တဲဒ် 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 လိၣ်ဘၣ်ယၤ ကစၢ်ယွၤတလိၣ်ဘၣ်ဘၣ် လိၣ်ပဒိၣ်လိၣ်ဘၣ်ဝဲ. အဃိန့ၣ် တၢ်လၢပဘၣ်သ့ၣ်ညါ ခံဘီတဘီန့ၣ် ကစၢ်ယွၤလိၣ်ဘၣ် ပှၤလၢအအိၣ်ဒီးတၢ်သးဆူၣ်လၢမၤကစၢ်ယွၤအတၢ်မၤဧါ. ကဲပှၤဃၣ်ဃၢၤတဲကွၢ်ထံ မ့ၢ်လိၣ်ဘၣ်ဝဲလၢအသးဆူၣ်လီၤ. မ့ၢ်ဧါ. တမ့ၢ်ဘၣ်. လိၣ်ဘၣ်ဝဲလၢ ကစၢ်ယွၤလိၣ်ဘၣ်ဝဲဒၣ်လၢ အသးစီဆှံပှဲၤဘၣ်သ့ၣ်ညါဘၣ်. စံးဆၢဒၣ်ကမၤလီၤ. သၢဘီတဘီန့ၣ် ကစၢ်ယွၤလိၣ်ဘၣ် ပှၤလၢအိၣ်ဒီးအတၢ်မုၢ်လၢ်တၢ်လၢကစၢ်ယွၤဧါ. တၢ်သံကွၢ်သၢပျၢၤန့ၣ် ဘၣ်တဲ yes ဧါ. အဘၣ်ကတၢၢ်အိၣ်ဖဲလဲၣ်တဖျၢၣ်ဖျၢၣ်လဲၣ်. အဘၣ်ကတၢၢ်လၢအလီၢ်ခံကတၢၢ်ဖျၢၣ်န့ၣ်ဖု အဃိန့ၣ် နမၤကစၢ်ယွၤတၢ်မၤန့ၣ် နဘၣ်အိၣ်ဒီးတၢ်မုၢ်လၢ်တၢ်လၢကစၢ်ယွၤလီၤ. အဃိသတးဒီးန့ၣ် နမ့ၢ်တမုၢ်လၢ်တၢ်လၢကစၢ်ယွၤ ဒ် မတၤလဲၣ်, လၢ ညီနုၢ်ပဝဲဒၣ်သ့ၣ်တဖၣ် တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ပကိးမတၤဒဲး, ကိးပှၤကညီ, တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ကိးကစၢ်ယွၤ, လၢနီၢ်ခိ, ကိးပလဲၣ်, လၢနီၢ်ခိဧါ, ကိးပလဲၣ်, ပကိး 911, တကိးပလဲၣ်, 911 န့ၣ်အိၣ်ဖဲလဲၣ်. 911 အိၣ်လၢတၢ်ဘံၣ်တၢ် အိၣ်လၢအလီၢ်ကျဲလၢတဖု, ဖးကွၢ်, ထါစံးထီၣ်ပတြၢၤ 911, ထါစံးထီၣ်ပတြၢၤ 911 ဖု, တလး, ထါစံးထီၣ်ပတြၢၤယုၢ်ကဲလၢဖု, ဒီး 911 ဝီၤ, 91 91 ဟါ, 91 ဆၢဖိ 1 ပှၤလၢအအိၣ်ဝဲဆီၣ်ဝဲလၢတၢ်ထီကတၢၢ်တဂၤအလီၢ်တဒုန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. မ့ၢ်အဝဲန့ၣ်လီၤ. အဃိန့ၣ် လၢနီၢ်ခိန့ၣ် နဘၣ်ကိး 911, လၢသးသနာ်က့န့ၣ် မ့ၢ်ဒီးနမ့ၢ်အိၣ်ဒီးတၢ်မုၢ်လၢ်န့ၣ် နမ့ၢ်ကိး 911 န့ၣ်ဒုး အဝဲန့ၣ် နအိၣ်လၢ တၢ်သဒၢအပူၤလံ. အဃိန့ၣ် ဝံယံးရမံယၤတဲဝဲဒ်လဲၣ်, 33, 10 န့ၣ် 2 န့ၣ်, ကိးထီၣ်ယၤတက့ၢ်န့ၣ်, ကိးထီၣ်ယၤတက့ၢ်ဒီးယကစံးဆၢနၤ, ဒီးယကဒုးနဲၣ်နၤတၢ်အဒိအထီဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. မ့ၢ်, အဃိန့ၣ် အဝဲအံၤန့ၣ်မ့ၢ်တၢ်လၢ ပကဘၣ်သ့ၣ်ညါ တၢ်လၢ ပသးသမူတၢ်လဲၤခီဖျိ, အဃိန့ၣ်ဒီး အဆၢကတီၢ်ဆူညါခီန့ၣ် ပှၤထဲတၢ်ကိၢ်တၢ်ဂီၤတၢ်ကီတၢ်ခဲ, လၢတၢ်န့ၣ်အဃိသတးန့ၣ် မ့ၢ်ဒ်သိးဒီး ပကသ့ၣ်ညါစ့ၢ်ကီးဆၢကတီၢ်ခဲအံၤ, လၢလံာ် ဧ့ၤဘြံၤအဆၢဒိၣ် 10 အဆၢဖိ 24, 25 တဲဒ်လဲၣ်. ဧ့ၤဘြံၤ အဆၢဒိၣ်စၢ်လၢဖု 20 ဧါ. အဆၢဒိၣ် 10 အဆၢဖိ 24, 25. မ်ပကွၢ်လီၤပသးတဂၤဒီးတဂၤ ဒ်သိးပကသုးထးထီၣ်လီၤပအၢပခံဆူတၢ်အဲၣ်တၢ်ကွံ ဒီးတၢ်မၤဂ့ၤတၢ်န့ၣ်တက့ၢ်. ဟးဆှဲးပတၢ်အိၣ်ဖှိၣ်ရိဖှိၣ်ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသုးထးထီၣ်လီၤပခံဒီး ပထံၣ်အမုၢ်တနံၤဒ်ဘူးထီၣ်ဒီး မ်ပသုးထးထီၣ်လီၤပခံ, ထးဒီးမၠီကိးယပၢ် မၠီကိးဖိဖု ထံၣ်ကလဲၤကၠီထံလၢၤဘၣ်ယဲ, 25 အဖု, ဟးဆှဲးပတၢ်အိၣ်ဖှိၣ်ရိဖှိၣ်ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသုးထးထီၣ်လီၤပခံဒီး ပထံၣ်အမုၢ်တနံၤဒ်ဘူးထီၣ်ဒီး မ်ပသုးထးထီၣ်လီၤပခံဒ်အါထီၣ်တက့ၢ်. မ့ၢ်, မ့ၢ်, အဝဲအံၤန့ၣ်မ့ၢ်တၢ်လၢအဆၢကတီၢ်လၢ ပဘၣ်ဟ့ၣ်သဆၣ်ထီၣ်လိာ်သးခံ, လၢတၢ်ဟ့ၣ်သဆၣ်ထီၣ်လိာ်သးခံအဃိသတးန့ၣ် မ့ၢ်ဒ်သိးဒီး ပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါ လီၤဆီဒၣ်တၢ်လၢ တၢ်လၢပကဘၣ်တဲ ဘၣ်ထုးဒုးထံၣ်သ့ၣ်ညါစ့ၢ်ကီးပဝဲဒၣ်သ့ၣ်တဖၣ်, နဟ့ၣ်ဘၣ်ပှၤဒီး တၢ်ကီတၢ်ခဲဘၣ်နၤ, နတူၢ်တန့ၢ်ဒီး နဟ့ၣ်ဘၣ်ပှၤ ပှၤတဂၤန့ၣ်အတူၢ်ဝဲန့ၣ် နတူၢ်တန့ၢ်အီၤန့ၣ် တသ့ဘၣ်အီၤ. အဃိန့ၣ် ပှၤလၢအမၤကစၢ်ယွၤအတၢ်မၤန့ၣ် ဘၣ်မၤဝဲဒ်လဲၣ်. ပှၤမ့ၢ်မၤကစၢ်ယွၤအတၢ်မၤန့ၣ် ဘၣ်မၤဒ်လဲၣ်. ဘၣ်မၤလၢတၢ်သူၣ်အိၣ်သးအိၣ်ဂၤဖု, သ့ၣ်ညါဝဲယဲ. ဝံယံးရမံယၤ 48 အဆၢဖိ 10 တဲဒ်လဲၣ်. ယံးရမံယၤ အဆၢဒိၣ် 48 အဆၢဖိ 10. ယံးရမံယၤ တၢ်ပလဲၤလၢလဲၤကၠီဆံလီၤလံကသါလီၤ. ယရမံယဲၢ်ကအိၣ်လီၤ. 48 ဘၣ်ဖုနတဲ, မ့ၢ် 48 အဆၢဖိ 30 မး, 10, ခံခါ တၢ်တခါတန့ၢ်ပှဲၤလီၤ. 48 ပသးစူၤဃုဂၤမး, 48, ကလဲၤကဆံဂၤယတံၢ်တန့ၢ်ဘၣ်ဖုဂၤဘၣ်လၢညါ, ကဲဖးတဂၤ 48 အဆၢဖိ 10 အဖု, မ့ၢ် အဆၢဖိ 10 န့ၣ်, ပှၤလၢအမၤယွၤအတၢ်မၤလၢတၢ်ကၢၣ်တၢ်ကျူအပူၤန့ၣ် မ်အဘၣ်ဆိၣ်အၢတက့ၢ်. ဒီးပှၤလၢအနာ်ဒီးတၢ်သွံၣ်န့ၣ် မ်အဘၣ်ဆိၣ်အၢတက့ၢ်. နလဲၣ် ပှၤလၢမၤယွၤအတၢ်လၢတၢ်ကၢၣ်တၢ်ကျူအပူၤန့ၣ် မ်အဘၣ်ဆိၣ်အၢတက့ၢ် တဲဝဲဒၣ်. လၢအဝဲတဆၢလၢတဲယလဲၣ်. လၢအဝဲတခါန့ၣ်, ဒီးပှၤလၢအတြီအနာ်ဒီးတၢ်သွံၣ်န့ၣ် မ်အဘၣ်ဆိၣ်အၢတက့ၢ်. က့, အဝဲန့ၣ်လံာ်စီဆှံဆၢန့ၣ်တဲယလဲၣ်. ဟါ, လံာ်စီဆှံဆၢန့ၣ်တဲယလဲၣ်. ဒီးတၢ်ခါန့ၣ် ယနၢ်ပၢၢ်တဘီလၢ ပှၤလၢအမၤယွၤအတၢ်မၤလၢတၢ်ကၢၣ်တၢ်ကျူန့ၣ် ကဘၣ်ဆိၣ်အၢ တဲဝဲဒၣ်ဖု. ဒီးပှၤလၢအတြီအနာ်ဒီးတၢ်သွံၣ်န့ၣ် ကဘၣ်ဆိၣ်အၢစ့ၢ်ကီးလီၤ. တၢ်လၢပှၤတြီ, ဒီးပှၤလၢအတြီအနာ်စံးတၢ်န့ၣ် ပှၤလၢအမၤသံပှၤကညီကရၢန့ၣ်ဖု, ပှၤလၢအမၤသံတၢ်ဒ်န့ၣ်ဧါ. ပှၤလၢ, တမ့ၢ်ပှၤလၢအန့ၣ်ဘၣ်, လၢနလဲၤတဲပှၤတၢ်သးခုကစီၣ်ဒီး တထံၣ်ဃီပှၤတဲကဒါက့ၤနၤ, အဃိသတးန့ၣ် နလဲၤတြီဆၢအီၤလၢ တၢ်လၢ ပတဲဒ်မးတၢ်လၢအိၣ်ဒီးတၢ်ဆူၣ်ဆူၣ်ကီးတကးန့ၣ်, အဝဲန့ၣ် မ့ၢ်တၢ်လၢအတဘၣ်ဘၣ်. လၢပှၤလၢအတဲနၤန့ၣ် ကအိၣ်ဝဲဒၣ်ကယၢၢ်, ဘၣ်ဆၣ်ဒီးအလီၢ်တအိၣ်လၢနဘၣ်တြီဆၢအီၤလၢ ပတဲဒ်မးတၢ်ဆူၣ်ဆူၣ်ကီးတကးနီတမံၤဘၣ်န့ၣ် အဝဲအံၤမ့ၢ်တၢ်လၢပတဲသ့ၣ်ညါသကိးသး. ကဲ, ဖးကွၢ်လၢ 2 တံၤမသ့း အဆၢဒိၣ် 3 အဆၢဖိ 12 တဲဝဲဒ်လဲၣ်. 2 တံၤမသ့း အဆၢဒိၣ် 3, 3:12, 12 န့ၣ်, ဒီးမ့ၢ်မၤကယဲၢ်ပှၤလၢအသးအိၣ်လၢအကမူဒံးဝဲလၢတၢ်ယူးယီၣ်ယွၤလၢယ့ၣ်ၡူးခရံာ်အပူၤခဲလၢာ်, ကဘၣ်တၢ်မၤနးမၤဖှီၣ်အီၤလီၤ. မ့ၢ်ကနၣ်သ့ဧါဝဲန့ၣ်, ဟါ, ဘၣ်လၢဖု, ကနၣ်သ့ဧါ လံာ်စီဆှံကွဲးတၢ်တဲန့ၣ်, နၢ်ပၢၢ်စရီ, သရၣ်မုၣ်ခရံာ် ဒီးမ့ၢ်မၤကယဲၢ်ပှၤလၢအသးအိၣ်လၢအကမူဝဲလၢတၢ်ယူးယီၣ်ယွၤလၢယ့ၣ်ၡူးခရံာ်အပူၤခဲလၢာ်, ကဘၣ်တၢ်မၤနးမၤဖှီၣ်အီၤလီၤ တဲဝဲဒၣ်. ကဲတဲဝဲဒ်လဲၣ်အခီပညီန့ၣ်, တဲဘၣ်ဘၣ်ဖုယဲ, ကဲတဲကွၢ်တဂၤ ဖိလၢကၠိဆၢကတီၢ်ခဲအံၤခါဖု, လၢတၢ်ဆၢကတီၢ်ခဲအံၤခါကနၣ်ဘီ, တၢ်ဆၢကတီၢ်ခဲအံၤတတုၤအိၣ်ပှဲၤဒံးဘၣ် တၢ်ဆၢကတီၢ်လၢပဖိကၠိလံၤကၠိ ခီဖျိလၢပမ့ၢ်ပာ်လီၤသးလၢပကမၤကစၢ်ယွၤအတၢ်မၤအဃိသတးဒီးန့ၣ်, ပကဘၣ်အိၣ်ဒီးတၢ်ကွၢ်ဆၢညါ ဒ်ကစၢ်ယ့ၣ်ၡူးခရံာ်အသိးလီၤ. အဃိန့ၣ်ဒီး ထီဘိန့ၣ် ဒ်သိးပတတဲလၢပှၤဃၣ်ဃၢၤ ယတဲယမါ, တဲဝဲမ့ၢ်တၢ်အိၣ်ဖှိၣ်သရၣ်အမါဒုးဘၣ်အံၤတဃၣ်ညါလီၤစဲတဲ, လၢလီၢ်ခံန့ၣ် သးတကဲနီတဘျီဘၣ်စဲတဲ. ယတဲန့ၢ်အီၤ နကကဲခံဃၣ်သၢဃၣ်ကလဲၣ်. အဃိန့ၣ် တၢ်လၢယတဲန့ၣ်, တၢ်လၢပှၤမၤကစၢ်ယွၤအတၢ်မၤန့ၣ်, ပမ့ၢ်ဘၣ်တဲန့ၣ် လၢနီၢ်ခိတကပၤန့ၣ် တကဲဒိၣ်နီတဘျီဘၣ်, ဒီးတဖှီၣ်ယံၤဘၣ်, ပှၤဖဲ အီၣ်သ့အီၣ်သ့န့ၣ်လီၤ. ဘၣ်ဆၣ်ဒီးတကပၤန့ၣ် မ့ၢ်အိၣ်ဒီးတၢ်ဝံသးစူၤ တၢ်ဆီၣ်လီၤသး တၢ်ကီၢ်သူၣ်ကီၢ်သး ဒ်သိး လံာ်စီဆှံတၢ်ကွဲးအီၤဒီး အဝဲန့ၣ်တၢ်လၤတၢ်ကပီၤလၢမူခိၣ်လီၤ. ကနၣ်သ့ဧါ. လဲၤ ညါက့ၤမီၤမလီၤ က့ၤခါတဘၣ်ဝံၤ ကဲ, မ့ၢ်တၢ်သံကွၢ်န့ၣ်ဂ့ၤ. က့ၤလီၤပာ်ဒီးကဲတဖျၢၣ်န့ၣ်ဘၣ် က့ၤလီၤဘုဒၣ်က့ၤဘၣ်, မၤလံပူၤ ဂီၢ်ပူၤ ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ညီနုၢ်ပှၤတဲဝဲလၢ ပှၤမၤယွၤတၢ်မၤလၢပှၤမၤအီၣ်ယွၤတၢ်မၤန့ၣ် တၢ်လၢဘၣ်သ့ၣ်ညါ ပဝဲဒၣ်သ့ၣ်တဖၣ်လၢ ပမၤကစၢ်ယွၤအတၢ်မၤန့ၣ် ကစၢ်ယွၤမ့ၢ်ဒုးလိၣ်ထီၣ်ဖးထီၣ်ပှၤ, ဒီးမ့ၢ်ဒုးသူထီၣ်ပိာ်ထီၣ်ပဝဲဒၣ်သ့ၣ်တဖၣ်န့ၣ် အါတက့ၢ်လၢ ပတမၤထဲလၢ ကစၢ်ယွၤအတၢ်မၤယိယိလၢၤဘၣ်. ပအိၣ်ဒီး ပတၢ်မၤလၢ ပကလဲၤထီၣ်လဲၤထီဒၣ် အဃိန့ၣ် တၢ်တခါန့ၣ် ယအဲၣ်ထံၣ်လၢအတဘၣ်ဘၣ်နၤ. အဝဲန့ၣ် မ့ၢ် အဝဲန့ၣ်အီၤန့ၣ် ဒ်အီၤ ယအဲၣ်ထံၣ်လၢတၢ်တဖၣ်န့ၣ်အီၤန့ၣ် ခီဖျိလၢနဘၣ်ယ့လီၤ. ဒ်သိးလံာ်စီဆှံကွဲးတၢ်တဲဝဲ ကစၢ်ယ့ၣ်ၡူးခရံာ်န့ၣ် လိၣ်ဘၣ်ဝဲဒ်သိးပကသူထီၣ်ပိာ်ထီၣ်ဒ်သိးအဝဲ သးဖးကွၢ်ဖဲလံာ်မးသဲအဆၢဒိၣ် 5 အဆၢဖိ 48 န့ၣ်တဲဒ်လဲၣ်. မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. မ့ၢ် အဃိသတးဒီးန့ၣ် ပသးသမူတၢ်လဲၤခီဖျိန့ၣ် တၢ်တခါတခါအံၤန့ၣ် နမ့ၢ်မၤန့ၣ် နမ့ၢ်မၤလၢာ်သူၣ်လၢာ်သးန့ၣ် နတဖှီၣ်နီတဘျီဘၣ်. အဝဲန့ၣ်တၢ်လၢအဘၣ်တဲန့ၣ် တၢ်တခါန့ၣ်မ့ၢ် အဝဲန့ၣ်ယတူၢ်လိာ်မ့ၢ်မ့ၢ်အီၤန့ၣ် တၢ်တခါဂ့ၤတခါဂ့ၤ နကပှ့ၤထူတလိၣ်န့ၣ် နကပှ့ၤထူတလိၣ်န့ၣ် နကလဲၤပှ့ၤလၢတဘၣ်ခံဘၣ်တသ့နီတဘျီဘၣ်. နကတ့ထီၣ်သရိာ်တဖျၢၣ်န့ၣ် နကလဲၤဟ့ၣ်တၢ်မၤဘူၣ်တနွံမး ခဲလၢာ်ဟ့ၣ်လံတဘၣ်အိၣ်န့ၣ် နပှ့ၤသရိာ်ကန့ၢ်နီတဘျီဧါ. မ့ၢ် လီၤတံၢ် ဝဲ မ့ၢ် ဝဲသနာ်က့န့ၣ် ခဲအံၤန့ၣ် တမ့ၢ်လၢပတဲကးကီးဘၣ်, လၢပအိၣ်ဆီလီၤသးဖဲ Lincoln ဖဲအံၤန့ၣ် လီၤတဲာ် 13 နံၣ်, 13 နံၣ်န့ၣ် လၢအနံၣ် 10 တီၢ်ပူၤန့ၣ် တၢ်အိၣ်ဖှိၣ်စ့တအိၣ်နီတဘၣ်ဘၣ်. ဘၣ်ဆၣ်ဒီးလၢပထၢၣ်လီၤဂီၤလိာ်သး 3 နံၣ်ခဲအံၤ ပပှ့ၤသရိာ်ဝံၤလံ, ဒီးပတ့လီၤ platform ဝံၤလံ. အဝဲအံၤန့ၣ် မ့ၢ်တၢ်လၢပဝဲဒၣ်သ့ၣ်တဖၣ် လီၤဆီဒၣ်တၢ်လၢ ပနီၣ်ဂံၢ်မ့ၢ်စးသနာ်က့န့ၣ် ခီဖျိလၢပအိၣ်ဒီးပတၢ်မုၢ်လၢ် ဒီးပတၢ်အဲၣ်ထူအဲၣ်ယွၤအဃိန့ၣ်, အဃိန့ၣ်ဒီး အဝဲအံၤန့ၣ် လၢနတဲတၢ်မ့ၢ်ဂ့ၤ အခဲအံၤယတဲမ့ၢ်ဂ့ၤန့ၣ် မ့ၢ်ဒ်သိးဒီးပဝဲဒၣ်သ့ၣ်တဖၣ်လၢ ပအိၣ်လၢ Zoom တဖျၢၣ်ညါအံၤအပူၤန့ၣ် ပသးကမ့ၢ်ပှၤလၢအိၣ်ဒီးအတၢ်အဲၣ်မုၢ်လၢ်တၢ်လၢကစၢ်ယွၤ. အၤမ့ၣ်. ပှၤတသီၣ်သဲလဲၣ် ပှၤ အၤမ့ၣ် အၤမ့ၣ် အၤမ့ၣ်. တၢ်တခါန့ၣ်န့ၣ် မ့ၢ်ဘၣ်ဖၠးနတၢ်ကတိၤန့ၣ် ဒိးသန့ၤထီၣ်သးလၢပဝဲလၢပမၤကစၢ်ယွၤတၢ်မၤ ပကဲတၢ်ခိၣ်တၢ်နၢ်သ့ၣ်တဖၣ်, ယဲယတတဲလၢအၤဖရံကၤဘၣ်, ယလဲၤအၤဖရံကၤတတုၤဘၣ်, အဘူးကတၢၢ်ဒ်သိးလၢ ယလဲၤဘၣ်လၢ တၢ်သးခုကစီၣ်လၢအီကွၢ်န့ၣ်တကပၤန့ၣ် လၢညါပထၢဖှိၣ်တၢ်မၤဘူၣ်န့ၣ် တထၢဖှိၣ်လၢက့ဘၣ်, အိၣ်ဒၣ်ခုၣ်တံၢ်နွဲၣ်တံၢ်လီၤ. ဘၣ်ဆၣ်ဒီးခဲအံၤ နလဲၤကွၢ်ကဒါက့ၤန့ၣ် သရိာ်လၢတပြံဘၣ်. လၢညါခါန့ၣ်ဒုး တၢ်မၤဘူၣ်က့တအိၣ်ဒီး ဟဲထၢတၢ်လၢခုၣ်တံၢ်နွဲၣ်တံၢ်လီၤ. ဘၣ်ဆၣ်ဒီးလၢ တၢ်သိၣ်လိ ပတဲဒ်မး လၢနုာ်လီၤလၢအပူၤအဃိန့ၣ်ဒီး သူၣ်အိၣ်သးအိၣ်သူၣ်ဆူၣ်သးဂဲၤဒီး အဝဲအံၤန့ၣ်မ့ၢ်တၢ်လၢ ပှၤအါဂၤ အကဘူၣ်ဘၣ်ဘါဘၣ်တၢ် လၢ ပတဲဒ်မး တၢ်လီၢ်လၢအမုာ်အဂ့ၤအဂီၢ်န့ၣ်ဒီး အဝဲသ့ၣ်အိၣ်ဒီးတၢ်သူၣ်ဆူၣ်သးဂဲၤဝဲ. အဃိန့ၣ်ဒီး အဝဲအံၤန့ၣ် ယဲယဆိကမိၣ်လၢတမ့ၢ်လၢ ဘၣ်ထွဲဘၣ်ဃးထဲလၢ ပဝဲဒၣ်သ့ၣ်တဖၣ်လၢတဂၤဒီးတဂၤဘၣ်. လၢတဂၤဒီးတဂၤကသ့ၣ်ညါအဂီၢ်န့ၣ် ပဝဲလၢပမၤကစၢ်တၢ်မၤသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢအအိၣ်ဒီးပတၢ်ဃုနၢ်ပၢၢ်. အဃိန့ၣ်ကဲ ပကဖးလၢလံာ်စီဆှံတပျၢ်, ဖးကွၢ်လၢလံာ် မၤလကံအဆၢဒိၣ် 3 န့ၣ်, မၤလကံအဆၢဒိၣ် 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 2, မၤလကံအဆၢဒိၣ် 2 အဆၢဖိ 5 လီၤ. ဒီးခဲကနံၣ်အံၤ ပှၤလုၢ်တၢ်အဒိၣ်သ့ၣ်ဧၢ, တၢ်မၤလီၢ်အံၤဘၣ်သုလီၤ. ဆူညါဒီး, ဆူညါန့ၣ်, သုမ့ၢ်တကနၣ်ဘၣ်, သုမ့ၢ်တကနၣ်ဘၣ်, သုမ့ၢ်တကွၢ်ဆိကမိၣ်ဘၣ်, ဒ်သိးသုကမၤလၤကပီၤယမံၤဘၣ်ဒီး, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ယကမၢလီၤတၢ်ဆိၣ်အၢဟဲဘၣ်သု, ဒီးယကဆိၣ်အၢသုတၢ်ဆိၣ်ဂ့ၤလီၤ. မ့ၢ်မး ယဆိၣ်အၢလံအီၤလၢသုတကွၢ်ဆိကမိၣ်ဘၣ်အဃိလီၤ. ကွၢ်ကွၢ်, ယကမၤဟးဂီၤတၢ်အချံလၢသုဂီၢ်, ဒီးကွံာ်တၢ်အ့ၣ်လၢသုမဲာ်လီၤ. သုမၤဘူၣ်တၢ်အနံၤအတၢ်အအ့ၣ်လီၤ, ဒီးတၢ်ကတီၢ်ထီၣ်ကွံာ်သုဒီးအီၤလီၤ. 4, ဒီးသုကသ့ၣ်ညါလၢယမၢလီၤတၢ်မၤလီၢ်အံၤဆူသုအိၣ် ဒ်သိးယတၢ်အၢၣ်လီၤအီလီၤကအိၣ်ဝဲဒီးကၠီၤလ့ၤဝံန့ၣ်လီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. 5, 5 န့ၣ်, ယတၢ်အၢၣ်လီၤအီလီၤဘၣ်ဃးဒီးတၢ်မူ ဒီးတၢ်ဃူတၢ်ဖိးအိၣ်ဝဲဒီးအီၤလီၤ. ဒီးယဟ့ၣ်လီၤအီၤလၢအီၤဒ်သိးအကပျံၤယၤ, ဒီးပျံၤဝဲ, ဒီးပျံၤဝဲယၤ, ဒီးပာ်ယမံၤလၢတၢ်ပျံၤအလီၢ်လီၤ. 6, တၢ်မ့ၢ်တၢ်တီအတၢ်သိၣ်တၢ်သီန့ၣ်အိၣ်ဝဲလၢအကိာ်ပူၤ, ဒီးတၢ်အၢတအိၣ်ဘၣ်လၢအထးခိၣ်ဘၣ်. လဲၤဝဲဒီးယၤလၢတၢ်ဃူတၢ်ဖိးအပူၤ, ဒီးတၢ်တီတၢ်လိၤအပူၤ, ဒီးဒုးဃၣ်ကွံာ်ပှၤအါဂၤအသးလၢတၢ်ဒဲးဘးလီၤ. ကဲ, 7, အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အပျုၤကဘၣ်ပၢၤတၢ်သ့ၣ်ညါ, ဒီးပှၤဘၣ်ဃုတၢ်သိၣ်တၢ်သီန့ၣ်လၢအထးခိၣ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်သုးမုၢ်ဂီၢ်မုၢ်အယွၤအကလူးလီၤ. မ့ၢ်ဘၣ်အံၤထဲန့ၣ်, တၢ်လၢယအဲၣ်ဒိးတဲန့ၣ်, ပဝဲလၢပမၤကစၢ်ယွၤအတၢ်မၤ ပမ့မ့ၢ်ပှၤလၢတၢ်ဟ့ၣ်ပှၤလၢ ဘၣ်ဃးဒီး ပှၤကွၢ်တၢ်အဃိသတးဒီးန့ၣ်, တၢ်သ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်လၢ ပကဘၣ်သိၣ်လိနၢ်ပၢၢ်စ့ၢ်ကီး ပဖိမုၣ်ဖိခွါ သိတဖၣ်, ပှၤဂီၢ်မုၢ်သ့ၣ်တဖၣ်, ဒ်သိးသုတလီၤတူာ်လီၤကာ်တဂ့ၤ. အဃိန့ၣ် ထီဘိန့ၣ် ယဲယတဲမးမးလီၤ. ပဝဲဒၣ်သ့ၣ်တဖၣ်န့ၣ် ပမ့မ့ၢ်ပှၤလၢအကဲတၢ်အိၣ်ဖှိၣ်သရၣ်အဃိန့ၣ်, တၢ်အိၣ်ဖှိၣ်သရၣ်မ့ၢ်ဖှီၣ်န့ၣ် အပျဲၢ်ရၢန့ၣ်ဖှီၣ်လီၤ. တၢ်အိၣ်ဖှိၣ်သရၣ်မ့ၢ်ထူးတီၤန့ၣ် အပျဲၢ်ရၢထူးတီၤလီၤ. အဃိန့ၣ် အဝဲအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါ, ပသးသမူတၢ်လဲၤခီဖျိန့ၣ်, ယဲယလဲၤခီဖျိဘၣ် ယထံၣ်ဘၣ်ဒ်လဲၣ်န့ၣ်, ထံၣ်ဘၣ်လၢ တၢ်အိၣ်ဖှိၣ်သရၣ်ရၢ လဲၤထီၣ်ဘါယွၤ ထၢတၢ်မၤဘူၣ်, ပှၤဟ့ၣ်လီၤဝံၤဒီး အမါလဲၤပှ့ၤအီလသံးဒီးလၢ တနွံတီၢ်ပူၤန့ၣ်, နထၢတၢ်မၤဘူၣ်တနွံ နအီသံးအီၤန့ၣ် ခံဘျီသၢဘျီဒီး ပတယၢၤမံယၢၤသးလၢၤဘၣ်. တၢ်လၢယလဲၤခီဖျိဘၣ်န့ၣ်, အဃိန့ၣ်ဒီး လၢတၢ်အိၣ်ဖှိၣ်သရၣ်တဂၤန့ၣ် တတဲအမါဘၣ်, တဲတနံၤဟီအတဲတဘၣ်ဘၣ်. လၢလီၢ်ခံဒီး ပတဲဒ်မးလၢ အိၣ်ဒီး စုညီၣ်လီၤခီၣ်ညီၣ်လီၤဒီး သူတသ့သးတသ့ဒီး သံကၠိၣ်ကွံာ်လီၤ. အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် ပသးသမူတၢ်လဲၤခီဖျိန့ၣ် လံာ်စီဆှံကွဲးတၢ် တုၤနဆိၣ်တၢ်နဘၣ်မၤတီနကလုၢ် အိၣ်လၢလံာ်စီဆှံမတၤလဲၣ်. ယသ့ၣ်ညါဘၣ်ဖုယဲၢ် လၢစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 4 ဘၣ်ဖးဒံးဧါ, ဘၣ်ဖးဒံး, ဖးဒံး, ဖးဒံးဝဲယဃုဘၣ်မတဲ, စံၣ်တဲၤတဲလီၤတၢ် အဆၢဒိၣ် 5 အဆၢဖိ 4 စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 4, 4 န့ၣ်, တုၤနဆိၣ်တၢ်ဒီးယွၤဒီး မၤတီနကလုၢ်တက့ၢ်, သူၣ်နံၤသူၣ်သီတဂ့ၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်, မၤဘူၣ်တၢ်လၢနဆိၣ်တၢ်န့ၣ်တက့ၢ်. ကဲ 5 မိၤၡ့ 23 အဆၢဖိ 21 တုၤလၢ 23 န့ၣ်, 5 မိၤၡ့ 23, မ့ၢ် 5 မိၤၡ့ 23 အဆၢဖိ 21 တုၤလၢ 23, 21 တုၤလၢ 23, 21 န့ၣ်, တုၤနဆိၣ်တၢ်ဆိၣ်လၢ နကမၤဘူၣ်တၢ်လၢယွၤနကစၢ်ဒီး သူၣ်နံၤသူၣ်သီလၢနကဟ့ၣ်အီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်ကဃုဝဲလၢနၤသပှၢ်တၢၢ်, ဒီးကကဲထီၣ်တၢ်ဒဲးဘးလၢနဂီၢ်လီၤ. မ့မ့ၢ်နမ့ၢ်ကိးနသးဒ်သိးနသုတဆိၣ်တၢ်လၢနကမၤဘူၣ်တၢ်တဂ့ၤဒီး တၢ်ဒဲးဘးတအိၣ်ဘၣ်လၢနလိၤဘၣ်. မ့ၢ် ကနၣ်သ့ဧါ, အဝဲန့ၣ်လံာ်စီဆှံတဲဝဲလီၤ. ကနၣ်သ့မုၢ်ဖု. အဃိန့ၣ် တၢ်လၢပကစံး ဆိၣ်တဲကဒါက့ၤအီၤန့ၣ် မ့ၢ်ဒၣ်ဒ်သိး ပသးသမူတၢ်လဲၤခီဖျိ လၢ ပအိၣ်ဒီးပတၢ်မၤလိန့ၣ် ဘၣ်ဃးဒီး လံာ်စီဆှံအတၢ်ကွဲး တၢ်နာ်အမိၢ်ပှၢ်အကစၢ် ပမ့ၢ်ဘၣ်တဲန့ၣ် အိၣ်ဒီးအတၢ်ဟဲလီၣ်ဖျါထီၣ်အသး, ဒုးထံၣ်ပှၤ, သိၣ်လိပှၤ, ဒုးနၢ်ပၢၢ်ပှၤ. အဃိသတးဒီးန့ၣ် ပဝဲဒၣ်သ့ၣ်တဖၣ်ဒီး လၢပနီၢ်ကစၢ်ဒၣ်ဝဲ မ့ၢ်ပအိၣ်ဒီးပတၢ်ဟ့ၣ်လီၤသး ဒီးကွၢ်လိအီၤဒီးမၤစ့ၢ်ကီးလံဧါ. ပမ့မ့ၢ်ပှၤလၢကွၢ်လိမၤဒ်အဝဲတဲဘၣ်စ့ၢ်ကီးပှၤအသိးအဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢ ပဒုးထံၣ်သ့ၣ်ညါလီၤသကိးသးလၢတၢ်ခဲလၢာ်န့ၣ် ကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် လၢလီၢ်ခံကတၢၢ်န့ၣ် ပကဖးက့ၤလံာ်စီဆှံဖိတဆၢ လၢ လံာ် ဧ့ၤဘြံၤ ဧ့ၤဘြံၤအဆၢဒိၣ်ဆၢလၢဖု, ဧ့ၤဘြံၤအဆၢဒိၣ် 13 အဆၢဖိ 7, အဆၢဖိ 7 န့ၣ်, ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢ ယွၤအကလုၢ်အကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်, ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. မ့ၢ် အဝဲအံၤပှၤလၢအကဲတ့ၢ်သုခိၣ် လၢအစံၣ်တဲၤတဲလီၤသုလၢ ယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်က့ၤအီၤတက့ၢ်, ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံ. အဃိန့ၣ်ဒီး အဝဲအံၤမ့ၢ်တၢ်လၢ လံာ်စီဆှံသိၣ်လိပှၤ ပမ့ၢ်ကွၢ်က့ၤတကပၤန့ၣ် လၢပဝဲဒၣ်သ့ၣ်တဖၣ်လၢ သူၣ်လၢသးန့ၣ် ကစၢ်ယ့ၣ်ၡူးခရံာ်န့ၣ် ကွၢ်လိအပၢ်, ဒီးမ့ၢ်တၢ်ပဝဲဒၣ်သ့ၣ်တဖၣ် ပကွၢ်လိစ့ၢ်ကီးကစၢ်ယ့ၣ်ၡူးခရံာ်န့ၣ် အဝဲအံၤမ့ၢ်တၢ်လၢ လံာ်စီဆှံတဲဘၣ်စ့ၢ်ကီးပဝဲဒၣ်သ့ၣ်တဖၣ်, မ်ပသုတကွၢ်လိလၢ ပှၤကညီ ပဝဲဒၣ်သ့ၣ်တဖၣ် လၢပစံးကတိၤတဲတၢ်ဒီး ပတမၤဘၣ်န့ၣ် ပသုတမ့ၢ်တၢ်လၢ ကွၢ်လိဘၣ်လၢပှၤကညီတဂ့ၤ, ပကွၢ်လိအဒိၣ်ကတၢၢ်လၢ ကစၢ်ယ့ၣ်ၡူးခရံာ် ဒ်အမၤအသိးန့ၣ် ပကမၤစ့ၢ်ကီးန့ၣ် အဝဲအံၤမ့ၢ်တၢ်လၢ ပဒုးသ့ၣ်ညါလိာ်သကိးသးန့ၣ်လီၤ. ကဲ တၢ်သံကွၢ်အိၣ်ဧါ, မ့ၢ်တအိၣ်ဒီးပဟ့ၣ်လီၤဆူတၢ်ဆၢကတီၢ်လၢန့ၣ်လီၤ. မ့ၢ် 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 တဲကွၢ်စဲးအိၣ် လီၤတံၢ် အၤမ့ၣ်. အၤမ့ၣ်. ဟါလ့လူယၤ, ဟါလ့လူယၤ. အၤမ့ၣ်. Hallelujah. Rabaka shikiri ribika shikiri. Aramaka shikiri ribika shikiri. Koramaka shikiri ribika shikiri hiri kabashan. Urabaka shikiri bashan. Urabaka shikiri ribika shikiri. Urabaka shikiri ribika shikiri. Hiri karabaka shan shikiri. Hiri karabaka shikiri bashan. Urabaka shikiri baka shikiri bashan. Urabaka shikiri hiri kabashan. Urabaka shikiri. Urabaka shikiri baka shikiri bashan. Uharabaka shi. Harabaka shikiri, rabaka shikiri. Urabaka shikiri bashan. Uharabaka shikiri ribaka shi. Ukiri karabaka shan. Uharabaka shikiri bashan. Uharabaka shikiri baka shan. Uramaka shikiri kabashan. Shukarabaka shikiri ribaka shikiri. Uhurabaka shikiri karabaka shan. Urabaka shikiri baka shan. Shikiri baka shan. Uharabaka shi. Karabaka shi. Hallelujah, Rabaka shikiri. Roboko shikiri, hiri karabaka shan. O Ramaka shikiri, ribiki shikiri, hiri biki shikiri, hiri, hiri. Romoko shikiri, Rabaka shikiri. O Rabaka shikiri, kiri bashan. O Roboko shikiri bashan. Ho ramaka shikiri kiri parashana. Shurabaka rabaka shikiri kiri. Horoboko shikiri ribiki shikiri. Ramaka shikiri ribiki shikiri. Koramaka shikiri ribiki shikiri. အိ ကစၢ်လီၤပစဲတၢ်စိတၢ်ကမီၤ, ပဝဲလၢပအိၣ်လၢ Zoom တဖျၢၣ်ညါအံၤအပူၤန့ၣ် ကစၢ်ကလီၤပစဲတၢ်စိတၢ်ကမီၤ, ကစၢ်ကသးကမၤတၢ်, ဒီးဒ်လၢပနၢ်ဟူဘၣ်ကစၢ်ကလုၢ်ကထါတၢ်မဲာ်တၢ်သီ တဟါညါအံၤ, ဒ်နဟ့ၣ်စိဟ့ၣ်ကမီၤတ့ၢ်လံ ပဝဲဒၣ်သ့ၣ်တဖၣ် လၢပမ့ၢ်နတၢ်ဘၣ်တ့, ဒီးတဘျီဃီစ့ၢ်ကီးနအဲၣ်ပှၤအသိး, ကစၢ်နကလီၤပစဲတၢ်စိတၢ်ကမီၤ တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ် တၢ်ကီတၢ်ခဲလၢကဘၣ်တံာ်တာ် ကမၤတံာ်တာ်ပှၤသုသိၣ်နီတမံၤတဂ့ၤ, လၢကစၢ်ယ့ၣ်ၡူးခရံာ်အစိကမီၤအဃိန့ၣ် ပကမ့ၢ်ပှၤလၢအအိၣ်ဒီးတၢ်မၤနၢၤ, အိ hallelujah, rabaka shikiri, horomoko shikiri karabaka shana, korabaka shikiri rebaka shana, အိ rabaka shikiri baka shana shikiri, rebaka shikiri karabaka shana, အိ harabaka shana. Karamaka shikiri, ribiki shikiri, harabaka shana, horoboko shikiri, kabaka shana, hiri karabaka shana, shikara shana, horamaka shikiri, horabaka shikiri, rimiki shikiri, kiribaka shana, sha, roboko shikiri, hiri karabaka shana, horamaka shikiri, ribiki shikiri, hiri karabaka shana, horamaka shikiri, ribiki shikiri, horoboko shikiri, hiri karabaka shana, shikara shana, ribiki shikiri, harabaka shana, shikara shana, အိ ကစၢ်ကမၤတၢ်လီၤလး, Hallelujah. မၤပှဲၤတၢ်လီၢ်အံၤလၢနစိကမီၤ, မၤပှဲၤတၢ်လီၢ်အံၤလၢနလၤကပီၤ, မၤပှဲၤတၢ်လီၢ်အံၤလၢနကဟုကညီၤ, မၤပှဲၤတၢ်လီၢ်အံၤလၢမ့ၢ်အိၣ်စီဆှံ တၢ်စီဆှံကစၢ်ယကွဲမုာ်နၤ, တၢ်စီဆှံကစၢ်ယတူၢ်လိာ်မုာ်နၤ, တၢ်စီဆှံကစၢ်ဟဲဒိးဘၣ်ယၤ, တၢ်စီဆှံကစၢ်ဒုးဆူၣ်ထီၣ်ယသး, အစီဆှံမ့ၣ်အူဟဲလီၤဒီးအီၣ်ကွံ, အသးသီဒီးခ့သူၣ်လၢယပူၤ, တၢ်စီဆှံကစၢ် ဟဲလီၤပဘၣ်ယၤ, ယသ့ၣ်ထုကဖၣ်, ယဃ့ကညးနၤ, ကစၢ်ဧၢ ဟ့ၣ်လီၤယၤလၢနသးစီဆှံ, ကစၢ်ဟ့ၣ်လီၤယၤလၢတၢ်စိကမီၤ ဒ်ယကမၤနၢၤကွံာ် ဟီၣ်ခိၣ်တၢ်လၢပစီ, ဟ့ၣ်ဃာ်ယၤစုဒီးဆှၢလၢ်ဘၣ်ယၤ, ကစၢ်ဧၢ ဟ့ၣ်လီၤယၤလၢနသးစီဆှံ, ကစၢ်ဟ့ၣ်လီၤယၤလၢတၢ်စိကမီၤ ဒ်ယကမၤနၢၤကွံာ် ဟီၣ်ခိၣ်တၢ်လၢပစီ, ဟံးဃာ်ယၤစုဒီးဆှၢလၢ်ဘၣ်ယၤ, ဟံးဃာ်ယၤစုဒီးဆှၢလၢ်ဘၣ်ယၤ. ကစၢ်ယွၤဧၢ, နကမၤဘျါကွံာ်နဖိမုၣ်ဖိခွါသ့ၣ်တဖၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် သးစီဆှံမ့ၣ်အူလဲၤကၠီၣ်လီၤလၢအလိၤ, ပှၤလၢအအီနၢ်နၤ, ပှၤလၢအဒိကနၣ်နၤ, ပှၤလၢအသၣ်ဝံၤသၣ်စံးသးနီၢ်နီၢ်တဖၣ်န့ၣ် ကစၢ်ယွၤပျၢ်လီၤအမ့ၣ်အူလၢအလိၤန့ၣ်, ပျၢ်လီၤတၢ်ယါဘျါလၢအလိၤန့ၣ်, ပျၢ်လီၤတၢ်ထူၣ်ဖျဲးလၢအလိၤန့ၣ်, နမ့ၢ်ကစၢ်ယွၤလၢအမၤတၢ်သ့လီၤ. ပထံၣ်ဘၣ်နမၤတၢ်လၢ Facebook ပူၤ လၢ Zoom ပူၤထီဘိလီၤ. နမၤတၢ်လၢ Messenger ပူၤထီဘိလီၤ. နမၤတၢ်လၢ Zoom ပူၤထီဘိလီၤ. ကစၢ်ယွၤ, နကလိၣ်ဖျါထီၣ်နစိနကမီၤ သးစီဆှံမ့ၣ်အူအီၣ်ကွံာ်အီၤ တၢ်ဆူးတၢ်ဆါအူအီၣ်ကွံာ်အီၤခဲလၢာ်ခဲဆ့, တၢ်တဂ့ၤတၢ်တဝါ တၢ်လၢမၤတံာ်တာ်အီၤသ့ၣ်တဖၣ်ခဲလၢာ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်ခဲလၢာ်ခဲဆ့, fire, consuming fire in the name of Jesus. လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် လၢပြံလးထူမိၢ်လိၤန့ၣ် လၢကစၢ်ယ့ၣ်ၡူးယဒွဲၣ်က့ၤလၢယွၤသးစီဆှံလီၤ. အိ ကစၢ်ယွၤ နကမၤတၢ်ဒိၣ်လၢအဝၤ အိ ကစၢ်ယွၤ ကမ့ၢ်နဖိခွါတဂၤလၢအဲၣ်နၤ, အိ လၢတၢ်ဘျုးတၢ်ဖှိၣ်န့ၣ် ကစၢ်ယွၤခိးကိးမုၢ်နံၤဒဲးလီၤ. အိ မ့ၢ်ဒၣ်နဖိခွါလၢနအဲၣ်အီၤလီၤ. နကလူလီၤဂာ်လီၤသးမုၢ်စီဆှံ, တၢ်စိတၢ်ကမီၤတၢ်ခဲလၢာ်, တၢ်တဂ့ၤတၢ်တဝါအိၣ်လၢအပူၤန့ၣ် လၢယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်ခဲလၢာ်ခဲဆ့, ယထီဒါကွံာ်လီၤ. ဟါလ့လူယၤ. သးတမံၤလၢယ့ၣ်ၡူးခရံာ်ပူၤန့ၣ် လၢအဝဲအိၣ်ဒီးအဟုးအသး baby ပဆိၣ်ဂ့ၤဘၣ် baby, အိ ပဆိၣ်ဂ့ၤဘၣ်မိၢ်တဂၤတၢ်အိၣ်မူ, ဟါလ့လူယၤ. ကစၢ်ယွၤ နကဘိၣ်ဘံအီၤလၢယွၤသးစီဆှံတၢ်စိတၢ်ကမီၤ, ဒ်အဝဲအီနၢ်နၤအသိး, ဒ်အဝဲအီနၢ်ကစၢ်ယွၤအသိး, ဒ်အဝဲတူၢ်လိာ်နၤ ဒီးဒိးတၢ်ထုကဖၣ်အသိးန့ၣ် ကစၢ်ယွၤ နကမၤတၢ်လီၤလးလၢဟံၣ်ဖိဃီဖိ တနံၤညါကထူၣ်ဖျဲးထီၣ်ဝဲလၢနစိနကမီၤ, ဟါလ့လူယၤ. Fire in the name of Jesus. ကစၢ်ယွၤ လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် မုၣ်ကီၤလံၢ်အဘီမုၢ်ကလီၤပှီၢ်ကွံာ်ဝဲ, ဟါလ့လူယၤ. လၢကစၢ်ယ့ၣ်ၡူးခရံာ်မံၤစိကမီၤ ပဒွဲၣ်က့ၤလၢယွၤသးစီဆှံမ့ၣ်အူခဲလၢာ်လီၤ. ပဒွဲၣ်က့ၤခဲလၢာ်လီၤ. ပဒွဲၣ်က့ၤ ဟါလ့လူယၤ. ပဆိၣ်ဂ့ၤဘၣ် baby, ဒၢလီၤတၤသၣ်ကအိၣ်ဖျဲၣ်ဘၣ်ဂ့ၤဘၣ်ဘၣ်, ကယဲၢ်မ့ၢ်တၢ်လၢအမၤတံာ်တာ်အီၤခဲလၢာ်န့ၣ် လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ပထီဒါကွံာ်. အိ ဟါလ့လူယၤ. Jesus, fire in the name of Jesus, fire, Holy Ghost, touch your daughter in the name of Jesus. Receive the fire, receive the Holy Ghost, receive the peace, receive the joy. ကစၢ်ယွၤ နကလီၣ်ဖျါနစိကမီၤ လၢယ့ၣ်ၡူးမံၤစိကမီၤန့ၣ် မုၣ်ကီၤလံၢ်အဘီမုၢ်ကလီၤပှီၢ်ဝဲ power of the name, fire in the name of Jesus. မ့ၣ်အူ မ့ၣ်အူ fire in the name of Jesus. Yes, Lord. Fire in the name of Jesus. Fire in the name of Jesus. Touch. Fire in the name of Jesus. Holy Ghost, move it in the name of Jesus. Yes, Lord. Receive the fire, receive the Holy Ghost, receive the peace, receive the healing in Jesus' name. You are free in Jesus' name. In Jesus' name, you are free. Amen. ကယဲၢ်မ့ၢ်ပှၤလၢအအိၣ်လၢ Zoom ပူၤ အိၣ်လၢ Zoom ကိးဒံနီၢ်ဂၤဒဲး ပဆိၣ်ဂ့ၤအတၢ်အိၣ်မူ ကစၢ်ယွၤ နကလီၣ်ဖျါနစိနကမီၤ လၢနဖိမုၣ်ဖိခွါကိးဒံနီၢ်ဂၤဒဲး, သးတမံၤလၢယ့ၣ်ၡူးခရံာ်ပူၤန့ၣ် ကလီၤဝဲလၢအဝဲသ့ၣ်ကိးဒံနီၢ်ဂၤဒဲးအလိၤ. ဟါလ့လူယၤ. သးတမံၤလၢယ့ၣ်ၡူးခရံာ်ပူၤန့ၣ် ကမၤသဘျ့ထီၣ်ဝံၤအီၤ, ကမၤသဘျ့ထီၣ်ကွံာ်အီၤလၢတၢ်စၢဃာ်ခဲလၢာ်ခဲဆ့ လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဒိးန့ၢ်ဂ့ၤ တၢ်ယါဘျါ တၢ်ထူၣ်ဖျဲး တၢ်သဘျ့ လၢယ့ၣ်ၡူးမံၤစိကမီၤန့ၣ် ဒိးန့ၢ်ဝံၤ in Jesus' name, you are free. Amen. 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 နၤလၢအဂ့ၤကိးဂၤဒဲးနီၤ.